Welcome to Saw Karen Storybook. ကဲ, ကဲ, ဂီၤနံၤဟါနၤလၢအဂ့ၤကိးဂၤဒဲး, ဒ်သ့ၣ်ဖိသ့ၣ်ဖိသ့ၣ်လံၤသ့ၣ်, လံၤသ့ၣ်ပှီၤသ့ၣ်, ဒီးဒီပုၢ်ဒီဝဲၢ်ပှၤကနၣ်တၢ်ဖိကိးဒံကိးဂၤဒဲးသ့ၣ်, တကတီၢ်အံၤန့ၣ် ဒီးပဟဲက့ၤတိၢ်နီၣ်လီၤကဒီးပသးသီတဘျီကဒီးလံ, ဒီး SK Karen Story န့ၣ်, ဒီးယဟဲက့ၤတကတီၢ်အံၤန့ၣ်, ယကတဲဂုာ်စၢၤန့ၢ်ကဒီးယဖိယလံၤဘၣ်ဃးလၢသးမံညီၤသူသဒံ, ဖးဘုယီၢ်ဒီးအဖုဖးဒိၣ်, အကူာ်န့ၣ် 17 ကူာ်, အဃိန့ၣ်ဒီး, တၢ်ကူာ် 17 ကူာ်န့ၣ် ကမၤသးဒ်လဲၣ်, ဖိသ့ၣ်လံၤသ့ၣ်, ဒီးပတမၤယံာ်မၤနီၢ်တဲပိၢ်တဲထီတၢ်လၢၤဘၣ်. တၢ်ဂ့ၢ်တၢ်ကျိၤ, တၢ်ပိာ်တၢ်တဲလီၤတိၢ်လီၤဆီလၢအဂုၤအဂၤမ့ၢ်အိၣ်န့ၣ်, ပကတဲအီၤလၢတၢ်တဲမ့ၢ်ကတၢၢ်မး, ပကလဲၤလၢတၢ်တဲန့ၣ်လီၤ. ပှၤတဘျီန့ၣ် ဖးဘုယီၢ်န့ၣ် တၢ်တဲအိၣ်ဝဲလၢပှၢ်ပူၤန့ၣ်, တၢ်ခိးကွၢ်လၢ်ဝဲဒၣ်ပှၤတရၢန့ၣ်အခိၣ်န့ၣ်, နဘၣ်ဃးလၢဖုသးပှၢ်ဒီးဖှဲးစံဃ့တရၢန့ၣ်, ဟဲကတုၤဆံးယံာ်ဖဲလဲၣ်အခါဖဲလဲၣ်အခါဖျီၣ်န့ၣ် ခိးလီၤဝဲအခိၣ်န့ၣ်မ့ၢ်လၢဖုဖးဒိၣ်န့ၣ်, အတဘျီန့ၣ်တုၤလၢတၢ်ဖိလံၤအိၣ်ဖှိၣ်ဆိဖှိၣ်လၢာ်တဘျီန့ၣ်, ဘၣ်တနံၤန့ၣ်, ဖုဖးဒိၣ်န့ၣ် အဝဲတၢ်ဝံထီၣ်ဃီဒီးထၢၣ်ဖိတဖျၢၣ်, လဲၤဝဲလၢတဝီသးပှၢ်ဒၢးန့ၣ် တၢ်တနံၤန့ၣ်ဘၣ်လၢမုၢ်ထူၣ်ပှၢ် ဒီးတဘျီန့ၣ်, ဖုဖးဒိၣ်န့ၣ်လဲၤလဲၤလဲၤတုၤလၢတဝီသးပှၢ်ဒၢးတဘျီန့ၣ်, အလဲၤထီၣ်လၢတဝီသးပှၢ်ဒၢးပူၤန့ၣ်, အတဘျီန့ၣ်တၢ်မ့မ့ၢ်လၢတဝီသးပှၢ်ဖိခွါန့ၣ်ထံၣ်ဒီး ဒီးဖျီၣ်တၢ်တဲအီၤဖု, ဒီးနလံၤခွါတဂၤ ဖျီၣ်တဟဲက့ၤပၢၢ်ဒီးဒံးအီၤ ဖုအီၤကွၢ်မဲာ်တဘျီတသဲဘၣ်. တဘျီန့ၣ်လဲၤဆ့ၣ်နီၤတၢၣ်ပီၣ်တၢၣ်ပီတဲအီၤဒီးတဝီသးပှၢ်န့ၣ်လၢ်, တၢ်တဲအီၤတဝီသးပှၢ်ဧၢ, အဒ်ဘၣ်ဒီးဆူမဲာ်ညါစှၤသီအံၤ, မ့ၢ်ယၤအံၤတအိၣ်ဟံၣ်တအိၣ်ဃီဘၣ်. အဃိန့ၣ်ဒီး, ယကလဲၤဖဲလဲၣ် ယကလဲၤဖဲလဲၣ်ဒ်ကၢ်တဂ့ၤ, ယတၢ်လဲၤတၢ်က့ၤတၢ်ဖံးတၢ်မၤအိၣ်တကၠိ တဘျီန့ၣ်, အမ့ၢ်လၢဒ်သိးလၢတဝီသးပှၢ်ခီဒုးတၢ်တတဲပိာ်တဲအတၢ်နီတမံၤဘၣ်, တၢ်တဲအီၤဒီးသ့ၣ်ညါနၤဖုဖးဒိၣ်, ကွၢ်ဖဲနတၢ်လဲၤတၢ်က့ၤအိၣ်နတၢ်ဖံးတၢ်မၤအိၣ်န့ၣ်, တၢ်ကဲထီၣ်သးကၢ်လဲၣ် တၢ်ကမၤသးကၢ်လဲၣ်န့ၣ်, တဝီသးပှၢ်ဒီးတသ့ၣ်ညါက့ၤဆီတၢ်နီတမံၤဘၣ်. မ့ၢ်လၢအဖိခွါဒုးသ့ၣ်ညါတၢ်လၢ ဘၣ်ဆၣ်သနာ်က့ခီဒုး သဲနီတမံၤဘၣ်. တဘျီန့ၣ်ဖုဖးဒိၣ်တဲဒၣ်ဝံၤဒီးအဝဲက့ၤဝဲလၢအဒၢးန့ၣ်, နကနၣ်လၢန့ၣ်တဝီသးပှၢ်ဖိခွါဒီးဖှဲးစံဃ့သၢဂၤလွံၢ်ဂၤန့ၣ် လဲၤလီၤလၢဖုဖးဒိၣ်ဒၢးန့ၣ်, အလဲၤတုၤလၢဖုဖးဒိၣ်ဒၢးန့ၣ် ထီၣ်တုၤလၢဖုဖးဒိၣ်ဒၢးန့ၣ်, ကွၢ်ဖုဖးဒိၣ်န့ၣ် ပှၤတိၢ်တၢ်သီၣ်ကျိကျိမ့ၢ်တိၢ်မလဲၣ်တိၢ်မလီၤသ့ၣ်ညါဘၣ်. နလဲၤထီၣ်တုၤလီၤဒုးကိးအၢဖု, မၤမလီၤ မၤနီတမံၤဘၣ်ဖိသ့ၣ်လံၤသ့ၣ်ဒီး တဘျီသုသၢဂၤလွံၢ်ဂၤသုဟဲမၤလၢယိာ်လၢမုၢ်ဘၣ်လီၤကၢ်လီၤ. တဝီသးပှၢ်ဖိခွါတဲအါ တၢ်တဲအီၤဖုဧၢ, န့ၣ်ဒ်ယသ့ၣ်ညါလံ. ဘၣ်ဒီးနၤအံၤနကလဲၤပိာ်ကၠိက့ၤ ပတကိးခွါဖးဘုယီၢ်လၢပှၢ်ဖးဒိၣ်ပူၤန့ၣ် ဘၣ်တၢ်တဲအီၤဖုမ့ၢ်ယကလဲၤပိာ်ညီနခံတဂၤယဲၢ်နၤ. ပဝဲသၢဂၤလွံၢ်ဂၤဒီး လၢဒူပူၤတဝီပူၤဒုးအိၣ်ဒုး နတၢ်ကၢၣ်သးက့ၤလီၤ. မ့ၢ်ကလဲၤပိာ်ကွၢ်နခံလၢန့ၣ်လဲၤမ့ၢ်နအဲၣ်ယဲၢ်တၢ်တဲအီၤဖု, တၢ်တဲအီၤဖုလံၤသ့ၣ်, သုဝဲသ့ၣ်သုရ့ဒိၣ်ကတၢၢ်လီၤဧါ, သုကဘၣ်ခီဟံၣ်ခီဃီန့ၣ် အရ့ဒိၣ်ကတၢၢ်လီၤ. ဟဲတၢ်တဲအီၤဖုလံၤ, သုဒီသကိးခွါလွံၢ်ဂၤန့ၣ် စးထီၣ်ဖဲဖုမ့ၢ်ထွဲထီၣ်ဖဲတဝီပူၤခဲမနၤတဘျီန့ၣ်, နမ့မ့ၢ်လၢပှၤတဝီဖိဒုးဟဲဃုဖုတဘၣ်လၢၤဘၣ်. မ့မ့ၢ်လၢနသုဒုး တၢ်ဂ့ၢ်ကီဒိၣ်ဘၣ်. ကဲတၢ်တဲအီၤဖုကံ, မုၢ်နၤခီမုၢ်နၤခီန့ၣ် သုကဘၣ်ကွၢ်ဒူကွၢ်တဝီ, အဝဲနဲၣ်လီၤဖဲန့ၣ်အဒၢးခံလီၤပှၢ်ဖဲန့ၣ်တဘ့ၣ်န့ၣ်, တၢ်တဲအီၤဖုကံ, စးထီၣ်ဖဲမုၢ်ဟါခီပှၤမ့ၢ်လ့ၣ်လိၤဖဲန့ၣ်ဘျီဒုး, စးထီၣ်ဖဲဖုထွဲထီၣ်ခီၣ်မ့ၢ်ပူၤဒုး နဘၣ်သ့ၣ်ညါလၢနမ့ၢ်ပှၤကူပှၤကညီဘၣ်. အဃိန့ၣ် နသုဒီသကိးလွံၢ်ဂၤန့ၣ် ခိးဖဲန့ၣ်အီၤ. န့ၣ် တဘျီန့ၣ်ပှၤ တၢ်တုၤလၢဖုဖးဒိၣ်တဲသုသ့ၣ်တဘျီ တၢ်ကနၣ်ဖုဖးဒိၣ်ကလုၢ်လီၤ. တဘျီန့ၣ်က့ၤဝဲလၢအဒၢးအလီၢ်အလီၢ်အကျဲန့ၣ်, နကနၣ်ဖုဖးဒိၣ်န့ၣ် တုၤလၢကတဲာ်ကတီၤတၢ်ဖိတၢ်လံၤ ဝံၤလံဧါ, ဝံၤလံတဆံန့ၣ် ဖါပျဲၢ်ကၠီၣ်ဒီးဝဲဒီးထၢၣ်တဖျၢၣ် ကျိတကျိးပာ်ထၢၣ်န့ၣ် မၤဝဲခံဖျၢၣ်, ဒိၣ်တဖျၢၣ်ဆံးတဖျၢၣ်. အဝဲန့ၣ်တလဲၤလၢဖါဘုယီၤအိၣ်ဘၣ်. ဖါပျဲၢ်ဟံးန့ၢ်ဝဲအလီၢ်န့ၣ် ပှၤနၢ်တချုးလၢ အဝဲထွဲဒၣ်လၢပှၢ်ပူၤဒံးဘၣ်န့ၣ် နဘၣ်ဃးလၢထိၣ်ဖိဆီဖိ တၢ်ဖိလံၤဖိဃးလၢဘုၣ်ဝဲတရၢန့ၣ် ဝဲဖါပျဲၢ်ပျၢ်လီၤက့ၤလၢကၠီနၤ ဘၣ်သးကဲထီၣ်ထိၣ်ဂံၢ် ကဲထီၣ်ထိၣ်ဂံၢ် ဘၣ်သးကဲထီၣ်ဆီမံၤ ကဲထီၣ်ဆီမံၤန့ၣ် အဝဲတဒုးဃာ်ဝဲလၢၤဘၣ် ပျၢ်လီၤက့ၤဝဲဒ်န့ၣ်. တဘျီန့ၣ်အဒၢးတဖျၢၣ်န့ၣ် အဝဲဆှၢဝဲကဝီၤဝီၤ ကဝီၤဝီၤဆှၢဆှၢဖဲန့ၣ်ဝးနွံဝီၤ တဘျီန့ၣ် ဆှၢဒီးခီဒီးအဝဲထီၣ်ဝဲလၢအဒၢးဆၢခိၣ်တကပၤန့ၣ် အဝဲလဲၤ လဲၤလဲၤမ့ၢ်တဲလၢဖုၣ်န့ၣ် အတၢ်မုၢ်ခံမုၢ်ဟါန့ၣ် လဲၤပူၤပူၤလီၤ. တဘျီန့ၣ် အဝဲလဲၤလဲၤတၢ်ကတုၤလၢဖးဖီမုၢ်န့ၣ် အဝဲလဲၤတၢ်လဲၤအိၣ်ဝဲလၢ လ့ဖးဒိၣ်တလ့န့ၣ် အကအီၣ်လၢ်န့ၣ် လ့တလ့န့ၣ် လ့ဖးဒိၣ်တၢ်တဲဝဲ အလ့တလ့န့ၣ်ဒုး နထီၣ်လၢအခိၣ်ဘျီဒုး နကွၢ်လီၤလၢ တဝီပူၤဒုး ဖျါစှၢၤကလာ်လီၤ. တဘျီန့ၣ်မ့မ့ၢ်လၢ တဝီသးပှၢ်ဖိခွါဒီးဖှဲးစံတရၢန့ၣ်သ့ အသုသ့ၣ်ဒီသကိးလွံၢ်ဂၤန့ၣ် ဟဲဒီးဟဲ ဟဲနကနၣ်မုၢ်ခံတုၢ်န့ၣ် ဟဲခီတၢ်တုၢ်က့ၤလီၤ. ဟဲခီတၢ်တုၢ်န့ၣ် အိၣ်ဝဲဖဲန့ၣ်ပှၤ နပှၤကတီၢ်ထံဒီးတဝီဃၢၤန့ၣ် အိၣ်ခိးတၢ်ဒုးဒီသကိးလွံၢ်ဂၤန့ၣ် ဒီးကျိဒီးဝၣ်ဒီးထၢၣ်ဒီးမီၢ်ကၠးနါလဲၣ် အါအါ ဖုဖးဒိၣ်ဟ့ၣ်လီၤတၢ်ကလုၢ်ဒုး နကဘၣ်မၤလၢပှဲၤဝဲသ့ အသုသ့ၣ်န့ၣ်ခီ တၢ်ဖုဖးဒိၣ်ဃီဒုး အဲၣ်ဒိးမၢလၢအသုသ့ၣ်ခီတၢ်န့ၣ် ခဲကအုတၢ်အၢတၢ်သီမ့ၢ်ဟဲဖု တမံၤဂ့ၤတမံၤဂ့ၤ တၢ်ကဝီၤဝဲမ့ၢ်တန့ၢ်ဘၣ်ဒီး ကဘၣ်တဂၢၢ်ဒီးအသုသ့ၣ်န့ၣ် တၢ်ကျဲဟဲန့ၣ် အိၣ်ဝဲတၢ်တဘိန့ၣ် ဖုဖးဒိၣ်န့ၣ်ဂ့ၢ်ခိၣ်နူာ်လဲၤယလီၤ. ဒီးတၢ်တဲမ့ၢ်ဘၣ်က့ၤတဲကဒီးလၢ ဖုဖးဒိၣ်န့ၣ် အဝဲဆးလီၤဝဲအလီၢ်အကျဲပၢ်ဝံၤတဘျီန့ၣ် နကွၢ်တၢ်လီၤ. ကွၢ်တၢ်ဖဲလဲၣ်န့ၣ် လဲၤကွၢ်လၢအလံၤခွါန့ၣ် မ့ၢ်ဘၣ်က့ၤတဲလၢဖးဘုယီၤန့ၣ် အဝဲတၢ်တုၤလၢဖးဖီမုၢ်န့ၣ် ကွၢ်လၢ်လၢ်ဒုး အတမံဘၣ်နၤပှၤန့ၣ် ကျိတကျိးထၢၣ်တဖျၢၣ်န့ၣ် ကွၢ်တၢ်မၢတဟၢ အါ နခီကွၢ် ကွၢ်ကွၢ်ကွၢ်တၢ်ကတုၤလၢ နခံနၣ်ရံၣ်အစီၤမၤသးလၢဂီၤခီတကပၤန့ၣ် တဘျီန့ၣ်လၢအယံၤန့ၣ် ထံၣ်လၢၡိခံဟဲကပီၤတခံနၤဧၢ, ဟဲမၤကပီၤပီၤ ကပီၤပီၤ ကပီၤပီၤနၤ, အဟဲဘူးထီၣ်ထီၣ် ဘူးထီၣ်ထီၣ် ဘူးထီၣ်ထီၣ်, အဝဲခီအိၣ်လၢသ့ၣ်ဖးထီခံဧဲ အနၢ်ဝဲဟဲတၢ်န့ၣ် ဘူးထီၣ်ထီၣ် ဘူးထီၣ်ထီၣ် တုၤလၢအဝဲထံၣ်တုၤကွၢ်ဖျါဒီး နၢ်ဝဲကွၢ်လီၤဝဲန့ၣ် ဖုမၤဆၢဖုနၤ, အဝဲထံၣ်ဝဲလၢတဝီသးပှၢ်ဖိခွါနၤဧၢ, တဝီသးပှၢ်ဖိခွါတဂၤဟးလၢပှၢ်ပူၤ ဖဲလဲၣ်နၤ, မၤၡိခံတခံလၢ်, တမၤကျိမၤဝးမၤထၢၣ်မၤမီၢ်, ဖးဘုယီၤကွၢ်လီၤဝဲဃဲဃဲတဘ့ၣ်အဖိဖးပျဲၢ်န့ၣ်နၤ နလိၣ်ဝဲလဲၣ်, ဘၣ်သဂၢၢ်လၢညါခါဒုး တၢ်ဖိတံဒံးလီၤ, တဘျီညါကမၤတပှၢ်တၢၢ်နၤ, လိၣ်ဝဲလဲၣ်နၤ, ကဆီဒူဒီးကွၢ်အိၣ်လီၤဝဲန့ၣ်, ဘီကၠူဘီကၢ်နၤအံၤနၤတဲာ် အတၢ်ဟဲတခွ့ခွ့တကွီၢ်ကွီၢ် ဖဲန့ၣ်သ့ၣ် ဖဲန့ၣ်ဝဲကွၢ်ဖျါဖျါတဖျါဖျါ ဖျါဖျါတဖျါဖျါန့ၣ်, အဖးဘုယီၤခီဒုးဂီၢ်လီၤဘၣ်ကျိ special လံ, နဒိးဝဲဒုး မၤတၢတဂ့ၤ မၤတၢဒုးပာ်အိၣ်ထီၣ်ယလီၤဝဲန့ၣ်, တဘျီန့ၣ်လၢန့ၣ်ခီကွၢ်တဝီသးပှၢ်ဖိခွါတၢ် အကစၢ်တၢ်သ့တၢ်ဘၣ်အိၣ်က့ၤမ့ၢ်နီၤ မုၢ်နၤခီကွၢ်လီၤတၢ်ဖျါလံတူၢ်ဖူ တၢ်တဲဝဲတလီၤဆီဒီးဒိကအိၣ်ဘၣ် ကွၢ်တၢ်ဖျါလဲတီၢ်ပီၢ်လီၤ. အတၢ်န့ၣ်ဟဲဆှၢတၢ်ဝါကဝီၤဝီၤ ကဝီၤဝီၤတဘ့ၣ်အဖိန့ၣ် ကိးနၤဧၢနၤ, အိၣ်ခွါ, အိၣ်ခွါ, အိၣ်ခွါ နမၤဖဲလဲၣ်ပာ်လဲၣ်. အဒၣ်ဆိခံတခံန့ၣ် ဟးကိးတၢ်ပၢလၢပၢလၢလၢ, ဖးဘုယီၤသဲဘၣ် ဟးကိး, ကိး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 တၢ်တဘ့ၣ်အဖိဒီး, ဟဲက့ၤထိဒီးအခိၣ်လၢ သ့ၣ်တခိၣ်န့ၣ် တခိၣ်ဃီလၢဖးဘုယီၤအိၣ်ဝဲန့ၣ်, တဘျီန့ၣ်ဒီး တဘ့ၣ်အဖိဒီး အဝဲမ့ၢ်ကဆၢထၢၣ်ကအိၣ်ဘှံးဟးသ့ၣ်ညါဘၣ်နၤ, အစုဒ့န့ၣ်ဖီၣ်ဃီၤဘၣ်ဖဲန့ၣ်သ့ၣ်တခိၣ်န့ၣ်, လၢဂီၢ်လီၤဃာ်စုဒ့ဖဲန့ၣ် တချုးတၢ်သးဟူဖီ ဖျီဖဲလီၢ်ခံဖဲန့ၣ် ခံကုာ်သၢကုာ် ခံကမီၤသၢကမီၤန့ၣ်, လၢန့ၣ်ဂၤပာ်ပာ်တဝီသးပှၢ်ဖိခွါကိးမ့လ့ညါဧၢ, မံၤကူခံဆိခံလၢာ်ဂ့ၤဖျီ, ထါဒီးက့ၤဆိခံက့ၤကွၢ်တၢ် အၢ ခွါ လၢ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  ပှ့ၤ ခွံကလးခွါဧၢ မ့ၢ်နမၤလၢသ့ၣ်ခံဟီနၤ, ပှၤလၢ်လၢ်တၢ်မၤဒီးနမၤကွၢ်မူးမၤကွၢ်နီၢ် နမၤလၢသ့ၣ်ဖးထီခံန့ၣ်, မ့ၢ်မတၤဒုးဘၣ်ယၤလဲၣ်သ့ၣ်ညါဘၣ်နၤ ယဖျီမၤခံကုာ်သၢကုာ်, နခွါဧၢ, ဟဲဃုက့ၤနၤဒီးသးကိၢ်တၢ်လၢနဂီၢ်က့ၤ, အအံၤထံၣ်က့ၤနၤလံ, တမံၤဂ့ၤတမံၤဂ့ၤဒီး နဟဲလီၤကွၢ်လၢသ့ၣ်ခီၣ်ထံးတထံးနၤ, အပက့ၤလၢတဝီပူၤဃီ, နဲနမၤဒီကါလၢပှၤဖးဒိၣ်ပူၤကဲအံၤညီဘၣ်နၤ. ဒီးတၢ်တဲဝဲပှၤလၢဖးဘံယီၤဂၢၤဝဲတဝီန့ၣ် တၢ်အဘၢၣ်စၢၤဖးယံၤညါက့ၤ, မ့ၢ်လၢပှၤမုၢ်ဆ့ၣ်မုၢ်ဂီၤလွဲတၢ်က့ၤတၢ်ဒုး နကဘၣ်သၢဖၢမီၢ်လွံၢ်ဖၢမီၢ်ညါ, တဘျီန့ၣ်တဲတသ့လၢၤဘၣ်. ကိးဟဲက့ၤလီၤဝဲဖးဘံယီၤန့ၣ်, ကိးဒီးကိး ကိး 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 ပှၤဖးဘံယီၤကနၣ်တကဲလၢၤဘၣ်လၢန့ၣ်ဃီ တနၤန့ၣ်တမံဘၣ်နီတစဲးဘၣ် ခိးကွၢ်တၢ်န့ၣ် နဝဲခီတၢ်ဖုတအဲၣ်မၢက့ၤလၢတဝီပူၤဒီး, မ့ၢ်လၢမုၢ်ဆါခီဒၣ်ဝဲမံ မုၢ်နၤခီဒုးတမံဘၣ်နၤ. တဘျီန့ၣ် ဖးပျဲၢ်ဂီၢ်လီၤခီကျိတီတီခဲန့ၣ် ပှၤခိၣ်တိသးဒီးခိၣ်တိသးန့ၣ်, ဖးပျဲၢ်ဂီၢ်လီၤလိၤလံယၤ, လၢလိၤထံးန့ၣ်, ဖးဘံယီၤခွဲးလီၤကျိန့ၣ်သီၣ်ကျါ, ကျါ ကျါ ကျါ, အ့ဟ့ ကျိတကျိးမ့ၢ်ကျိဘၣ်ကဒီးမနုၤလဲၣ်. အတဘျီန့ၣ် ဖးပျဲၢ်ကွၢ်ထံကွၢ်ဆးဝဲမ့ၢ်ဖိ, သ့ၣ်တၢ်အိၣ်ခဲလၢာ်နၤ, နကျိဒီးတံၤလီၤမုၢ်ကတပှၢ်တၢၢ်နၤ. အတဘျီန့ၣ် ဖးဘံယီၤကနၣ်ဒီးယၤခီယၤခီ အနံၤဒီးဝဲကမူၤကမူၤနၤ. တၢ်လၢတၢ်အူတၢ်ပီတၢ်ကသွံကဖးအံၤန့ၣ် အကၠိဖးဆူညါမ့ၢ် ဒၣ်ဝဲ, ဘၣ်ဆၢနီတမံၤဘၣ် တၢ်ဂ့ၢ်ကီတအိၣ်ဘၣ်. နကနၣ်တဘျီဖိလဲၣ်, ဖးဘံယီၤထးအုးထီၣ်ဝဲပကၠီၣ်ဖးဂီၤလၢထၢၣ်ပူၤတဘိန့ၣ်, မ့ၢ်လဲၤန့ၢ်ဖဲလဲၣ်တသ့ၣ်ညါက့ၤဘၣ်. နဘၣ်အံးထီၣ်ဝဲလၢကျိပျီလိၤဃဲဃဲဃဲန့ၣ်, ဝံၤန့ၣ်ဖးပျဲၢ်အူသူၣ်အူဖးလီၤဝဲ ပာ်ကျိန့ၣ် ပာ်မၤဝဲသ့က့ၤလီၤ. အူသူၣ်အူဖးလီၤဝဲဃဲဃဲဝံၤလံ, တထံၣ်န့ၣ် ပာ်ဖးပျဲၢ်ဂီၢ်ဒီးကျိန့ၣ် နကိးဖှါနၤဧၢ ခွါ, ပဟဲကိးနၤလၢတၢ်မုာ် ပဟဲကိးနၤလၢတၢ်နီၢ်နီၢ် ဂီၢ်လီၤမၤယါလၢကျိဒီး ဂီၢ်လီၤယၤတဂ့ၤ, ခွါတၢ်တဲအီၤတၢ်န့ၣ် တူၢ်တဘၣ်သ့ကီၢ်ဆါကီၢ်တကဲဘၣ်. ဖးဘံယီၤဃီကွၢ်လီၤ, နၤတဂၤအံၤ ယကကၢနၤတထံၣ်ဒီး နတဲဆၢမၤတၢ်အါ, တၢ်တဲအီၤခွါ, နဟးဒီးနဟးလၢခ့ပူၤ နဟးလၢပှၢ်ပူၤဒီး လီၤခးက့ၤ တၢ်ကွၢ်နလဲၤမၤဘီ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 ဂီၤဂီၤဂီၤ ဆိကမိၣ်သးလၢတၢ်ဟိတၢ်ဃီတီထံတီမံၤအမျိုးဒီး တၢ်တဲအီၤဒီးခွါ နဟးဒီးနဟးမးတဂၤ ကွဲမူကွဲသကိးကွၢ်မး လၢနဖှဲးစံတရၢန့ၣ် နတကွဲအီၤနီတဂၤ. တၢ်တဲအီၤခွါဧၢ, ကွဲသ့ဝဲလၢတၢ် ဟဲပျဲၢ်ယခံတမုာ်နီတဂၤဒီး ဟဲလူၤက့ၤဃိၣ်က့ၤနၤတဘၣ် ဟဲက့ၤယၤတဂၤန့ၣ်, ဒီးတၢ်တဲအီၤခွါဧၢ, မၤကွၢ်ဒီးကျိဖိဝၣ်ဖိတဂ့ၤနၤ, အနီၢ်ဂီၢ်လီၤယၤယဘ့ၣ်ဆူၣ်ကုဆူၣ်ရၤမးနၤ. ဖးဘံယီၤကွၢ်လီၤ, တၢ်တဲအီၤခွါဧၢ, နဘ့ၣ်မ့ၢ်ဆူၣ်ကုမ့ၢ်ဆူၣ်ဒီး နဟဲကီးကွၢ်လၢသ့ၣ်ခီၣ်ထံးဘူးထီၣ်က့ၤ, ကကွၢ်နဖျါတဂ့ၤဘၣ်. လၢနဂၤဆိလီၤခိၣ်ဟဲကီးတီမီတီမီ, ဖးဘံယီၤဂီၢ်လီၤဝဲတီတီခဲန့ၣ်ကိးကျၢၢ်ခံန့ၣ်, နတၢ်အဝဲဖျဲဝဲန့ၢ်လံမးနီၤ, ဆီၣ်ဝဲန့ၢ်, လၢနဂၤဟဲဆူလီၤခိၣ်ဆိကမိၣ်လၢပှၤကနၣ်အီၤကန့ၣ် ဖးဘံယီၤဂီၢ်လီၤတီတီကိးကျၢၢ်ခံဖဲန့ၣ်ထံၣ်တုၤကွၢ်ဖးလါန့ၣ်, လိၤလံယၤ, လၢလိၤတထံၣ်န့ၣ် ဖးဘံယီၤကဲလီၤတထံၣ်န့ၣ် ကျိပီထီၣ်ဖဲန့ၣ်တထံၣ်လံနၤဧၢနၤ. ဒီးတုၤလၢကျိပီထီၣ်တထံၣ်န့ၣ်, ဘျါအ့ၣ်န့ၣ်ခုၣ်လံလူဝါကလၢ်ပာ်လၢသ့ၣ်တီလိၤ, တၢ်ထံၣ်န့ၣ်လၢန့ၣ်ခီတၢ်, ဟီၣ်ခိၣ်ခိၣ်န့ၣ် ဖးပျဲၢ်တၢ်ဘျိၣ်လီၤသးကိးဖးငွဲလိာ်ဒီးထံၣ်န့ၣ်, မ့ၢ်ဆိမုၢ်မ့ၢ်ဆိခံသ့ၣ်ယါဘၣ်နၤပဖျီဝ့ၤဝီၤလဲၤမၤဂီၤဂီၤဂီၤန့ၣ်, ဖးဘံယီၤခီကွၢ်လီၤ, နဒွးဘၣ်, တၢ်လံၣ်အီၣ်ပှၤဂုၢ် တၢ်လံၣ်အီၣ်ပှၤဂၤဒီး, ယတတဲဘၣ် နဟဲလံၣ်မးလၢဖးဘံယီၤန့ၣ်တသဲလၢၤဘၣ်. ထံၣ်န့ၣ်, ဖးဘံယီၤတၢ်အံၤလီၤက့ၤအကျိဃဲ, ဃဲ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 ဝံၤလံ. တၢ်ထံၣ်န့ၣ်ပှၤ, ဖးပျဲၢ်ဂီၢ်လီၤကဒီးကျိန့ၣ်, လၢန့ၣ်ဂၤကိးဖးငွဲလူတထံၣ်န့ၣ် မ့ၢ်အလိၤမ့ၢ်အယီၢ်န့ၣ် ဆီတလဲထီၣ်က့ၤသးကဒၢဒၢ, ကဒၢဒၢ ကဒၢဒၢန့ၣ် တဘံယၤဖိလဲၣ်, နကွၢ်ဒီးဝဲ, ကဲထီၣ်ဝဲလၢပှၤတၢ်နါတဒုန့ၣ် မ့ၢ်စုမဲာ်စွဲလီၤခီၣ်မဲာ်စွဲလီၤ မဲာ်စွဲလီၤခီၣ်စွဲလီၤန့ၣ်, အဂီၢ်တထံၣ်တကွၢ်ဒီးမနၤ, ကညီဒီးန့ၣ်, ပှၤတထံၣ်န့ၣ် ဖးဘံယီၤဂီၢ်လီၤကျိလံ. နတီတီမဲာ်ပာ်ခိၣ်န့ၣ်, အတၢ်တဲဝဲပၢ်ကွၢ်ဝဲဒုး ပၢ်ပၢ်တဂၤဒုးဖးတံၢ်နၤပှၤတဂၤအံၤ, အညါဖိအိၣ်ထီၣ်သးပှၢ်ပိာ်ခွါန့ၣ် ကွၢ်လီၤဝဲန့ၣ်, နမ့ၢ်ကခီဒုးကွၢ်ဝဲဖျါလၢတဝီသးပှၢ်ဖိခွါခးဝံၤလီၤဒုး ကွၢ်ကွၢ်လီၤဝဲလၢတၢ်ဝံတၢ်နါမ့ၢ်လီၤအိၣ်ထီၣ်သးလၢယတကိးဟီနၤ, ဂီၢ်လီၤကျိခွဲးလီၤကျါ, ဟ့ၣ် အ့ဟ့ မုၢ်ကီၢ်ကခးပိာ်ဒီး ခွဲးလီၤဝဲကျါ ကျါ ကျါ ခံထံၣ်သၢထံၣ် ခးဝဲတပိာ်ဘၣ်. တဘျီန့ၣ် ဖါပျဲၢ်ကနၣ်တၢ် အ့ဟ့ တၢ်တဒွံဖဲလဲၣ် ကခးတၢ်ပိာ် အတဘျီဖိန့ၣ် ပၢ်နကနၣ်လၢသ့ၣ်ခီၣ်ထံးန့ၣ် အတၢ်နါတဒုန့ၣ် ပၢ်အကဲပှၤကညီ ဘၣ်ဆၣ်နာ်က့လၢအဝံအနါ ဒ်သိးလၢအမဲာ်သးချံန့ၣ်ဂီၤ အခိၣ်သးဃံဆူၣ်ဖုရုဖုရု အနကွၢ်ဒုးကဲဝဲတၢ်နါသၢ တဘျီန့ၣ်မ့ၢ်အတၢ်မၤသီၣ်ဝဲအကလုၢ်န့ၣ် သီၣ်ညါမး နံၤနူၤ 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 နံၤနူၤတဘျီဖိန့ၣ် ကလံၤန့ၣ်ဟဲအူညါ အူ အူ ကလံၤဟဲအူဖဲန့ၣ်တဘျီဖိဒီး ဖါဘုယီၢ်ဆဲးဒီး အိၣ်ဂၢၢ်ထၢၣ်မၤရီယၤ မုၢ်ကၢၢ်ခီဆ့ၣ်နီၤကၠီကၠီခီတဘျီညါ ဆ့ၣ်နီၤကၠီကၠီခီလၢၤဘၣ်နၤဧၢ လၢဒဲဖိကၠီအိၣ်ဖါပျဲၢ်ဂၢၢ်ထၢၣ်မၤရီန့ၣ် ထံၣ်နတဲတသ့လၢၤဘၣ်. ပှၤသ့ၣ်ညါဝဲလၢအဆံကွီလီၤဃဲၣ်န့ၣ် ကစၢ်ဒုးတၢ် ဒီတဒၢလီၤသးတကဲးတမှဲယံၤမးနီၤ အဆံကွီလီၤဃဲၣ်တထံၣ်န့ၣ် ပှၤဖါပျဲၢ်ဂၢၢ်ထၢၣ်မၤရီန့ၣ် ဖးအုမၤဆၢဖုနီၤ အ့ဟ့ တၢ်မဲဆွဲခီဆွဲလီၤတၢ်နါတဒုအံၤဖဲလဲၣ်နၤ အဃဲၣ်လီၤတၢ်သ့တၢ်ဟးလီၤ ပှၤယကဲထီၣ်တၢ်အံၤ မ့မ့ၢ်မးလၢလုၢ်ဒ်ယကဲသံအီၤဒီးဃဲၣ်လီၤဝဲသ့အပှၤတၢ်ဒုဒု နတမ့ၢ်တၢ်ကလီကလးဘၣ်. တဘျီဖိလဲၣ် တၢ်နါဒုန့ၣ် ကွၢ်တၢ်မဲာ်သးချံဂီၤအု ကလးနၤ လၢတၢ်တထၢၣ်သးဘၣ်န့ၣ် တၢ်နါတဒုန့ၣ် ပှၤ အဝဲဖီၣ်ထီၣ်ဝဲသ့ၣ်န့ၣ် ဂံၢ်ဆူၣ်တဆူၣ်န့ၣ် တၢ်တဲဝဲဝဲထိၣ်ဟူညါဝဲယုၢ် ယုၢ်န့ၣ် တၢ်မ့ၢ်သးသ့ၣ်တခိၣ်န့ၣ် သ့ၣ်ဖးဒိၣ်နၤ ဝဲထိၣ်ဟူဝဲန့ၣ် တၢ်လီၤလီၤဆံးဘၣ်ကဒၢဒၢကဒၢဒၢန့ၣ် ဖါဘုယီၢ်ဆၢနီၢ်ကုန့ၣ်နၤဧၢ အ့ဟ့ တၢ်တဒုဖဲလဲၣ် နကွၢ်ဒီးပံတနံဖိဒီး အသွံၣ်သံညၣ်သံဒီးမ့ၢ်အဂံၢ်ဆူၣ်ရၤလံ ဖါပျဲၢ်ဂီၢ်လီၤကျိခွဲးလီၤကျါ ကျါ ကျါ အဝဲခးဖဲန့ၣ်ဒုး အိၣ်သၢထံၣ်လွံၢ်ထံၣ်သၢဝီလွံၢ်ဝီတၢ်တပိာ်ဘၣ်. အတဘျီဖိန့ၣ် ဖါပျဲၢ်အိၣ်တသ့လၢၤဘၣ်ဆိကမိၣ်ဝဲဒုး နတၢ်အူတၢ်ပီလၢယဖုမၤလိယၤ ဟ့ အဝဲနီၤလီၤဘၣ်သးနၤဧၢ ဟ့ နီၤဘၣ်ဝဲလၢ အဖုတၢ်အူအိၣ်တဖျၢၣ်ဒံး တၢ်အူတဖျၢၣ်ဒုး မ့မ့ၢ်လၢအဂီၢ်ဒုး လၢဖုတဲဒုး တၢ်ဆူၣ်ကတၢၢ်ယံၤလီၤ. တၢ်ထံၣ်န့ၣ် ဖါပျဲၢ်ပလၢၢ်ထီၣ်ဃီဝဲကျိပျီခိၣ်ထီန့ၣ် နၢ်အူသူၣ်အူဖးလီၤဝဲနံၤနူၤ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  ယၢ်ခီ ယၢ်ခီန့ၣ် အကတ့တၢ်မၤဖဲန့ၣ် ခံပနံၣ်သၢပနံၣ်အက့ တၢ်ဘၣ်မၤဝဲအဝီအါဒၣ်တၢ်ထီကဒီးက့ ဝံၤတဘျီန့ၣ် ပၢ်ဖါပျဲၢ်အူသူၣ်အူဖးလီၤဝဲဝံၤန့ၣ် ဂီၢ်လီၤဃီကျိန့ၣ် လၢဂီၢ်လီၤဃီကျိန့ၣ် မ့ၢ်ဘၣ်ဃးလၢသ့ၣ်ခီၣ်ထံးတၢ်နါဒုန့ၣ် အိၣ်ပတုာ်မၤရီယၤ အဝဲကွၢ်ဒီးမိၢ်ကျံကျံ မိၢ်ကျံကျံနၤဧၢ ပာ်ဝဲပှၤအိၣ်ဒီးပှၤတၢ်သ့တၢ်ဘၣ် ပှၤကွၢ်လီၤဖျါက့ၤနၤ အကွၢ်ဒ်မဲာ်သးချံဂီၤအုၣ်ကလာ်န့ၣ် အတထံၣ်န့ၣ် အဘၣ်ဃးလၢဖါဘုယီၢ်န့ၣ် တုၤလၢရူထီၣ်ဝဲတၢ်အူတၢ်ပီဂီၢ်လီၤကျိတၢ်တၢ်စ့ၢ်န့ၢ်လံဧါ နလၢန့ၣ်ခီကွၢ်လၢပှၤကွၢ်တၢ်မဲာ် ဂီၢ်လီၤဝဲတၢ်တၢ်ဖဲပှၤမဲာ်တကွီၤပူၤဒီးမဲာ်တကွီၤပူၤန့ၣ် လၢန့ၣ်ခီတၢ်မိၤဆိက့ၤဒီး ဂီၢ်လီၤဝဲလိၤလံဧါ လၢလိၤတထံၣ်န့ၣ် ဖါဘုယီၢ်ခွဲးလီၤတထံၣ်န့ၣ် ကျိပီထီၣ်ဖဲန့ၣ်တထံၣ်လံနၤဧၢနၤ ဒီးတုၤလၢကျိပီထီၣ်ထံၣ်ဃီန့ၣ် ဘျါအ့ၣ်န့ၣ်ခုၣ်လံလူဝါကလၢ်ပၢ် အထံၣ်န့ၣ်တၢ်နါဒ်န့ၣ် ပဖျီအီထီခိၣ် ပူၤဖီၣ်ဖီၣ်ခံကုသၢကု ခံကဒါသၢကဒါလၢလီၢ်ခံန့ၣ် တၢ်တဲဝဲငွဲၣ်လူၤမးဖဲန့ၣ် တဲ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 န့ၣ် ဖါဘုယီၢ်ခီကွၢ်လီၤနံၤဒီးကမူၣ် နဒွးဘၣ် နဆိကမိၣ်လီၤသးလၢယခးနၤတပိာ်ဘၣ် နမၤလၢကၠီဖါတံၢ်ဒုး ပနၢ်ပှၢ်ဘျၢၣ်တၢ်နုာ်ယီၤဧဲ တၢ်ဝဲအံၤတမ့ၢ်တၢ်ဖိသၣ်ဒီးတၢ်ပှၢ်သံဒီး အဝဲတၢ်အံၤလီၤကဒီးလိာ်ချံဃဲဃဲ ကွၢ်ဝဲနၤ အံၤတၢ်တဲဝဲလၢနတဂၤန့ၣ် ကိးဖးမးတသီၣ်လၢၤဘၣ် တဲတဲကလီဝဲအခီၣ်န့ၣ် ထဲ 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 ထဲန့ၣ် တဘျီဖိန့ၣ် အလိၤအယီၢ်န့ၣ် ဆီတလဲလီၤက့ၤသးကဒၢဒၢ ကဒၢဒၢန့ၣ် လၢလၢန့ၣ်ခီဖါဘုယီၢ်အိၣ်လၢသ့ၣ်ဖးထီခံနာ်က့ ကွၢ်လီၤဝဲဖျါကြၢးကလးဒီး အမဲာ်သးချံန့ၣ် အဝဲမၤထံၣ်တၢ်နၤဧၢ ဒ်သိးဆၣ်ဖိကီၢ်ဖိလၢမုၢ်ခံမုၢ်နၤထံၣ်တၢ်န့ၣ် အဝဲမၤဝဲ အထံၣ်န့ၣ်ပၢ်နၤ အဝဲကွၢ်လီၤဝဲန့ၣ် တလဲဒီးက့ၤသးယၤခီ ယၤခီတဘျီဖိန့ၣ် အတၢ်ဟူးန့ၣ် စှၤလီၤလီၤ စှၤလီၤလီၤတဘျီဖိဒီး မၤသးဒ်လဲၣ် ကွၢ်ဝဲတၢ်အိၣ်မးဆိၣ်ထီကျီ အဖါတံၢ်ဝဲဆၣ်ကျါဒၣ်တဂၤန့ၣ် တသ့ၣ်ညါဝဲတသ့ၣ်ခီဝဲဘၣ်. အကွၢ်တၢ်တၢ်မၤဖဲန့ၣ်ဆိၣ်ထီကျီ တဘျီဖိန့ၣ် ကလံၤန့ၣ်ဟဲအူညါ အူ နကလံၤန့ၣ်ဟဲအူဝ့ၤဝီၤဖဲန့ၣ်တဘ့ၣ်အဖိနၤလၢအယံၤန့ၣ်, ဖုသးပှၢ်နၤပျဲၢ်သံတဂၤ, ဟဲကွဲပျဲၢ်အီၤဒုး 15 ဂၤ သံကတဂၤလၢဒုးအိၣ်တ့ၢ် 14 ဂၤလီၤ. အဖုသးပှၢ်ပဒူပဒ့ဒီးနၤဝဲနၤ အ့ဟ့, ပှၤဖိတဂၤဒီး နလါလဲၣ်နၤ, ယပျၢ်လီၤယပျဲၢ်အံၤ တၢ်လၢယပျဲၢ်တရီအံၤဖးန့ၢ်ကိးဒုဒီး, မၤဝဲတနၢၤ, ကဲ, ပျဲၢ်ဖိ, နသုလဲၤလၢန့ၣ် သုခံဂၤန့ၣ်, နသုလဲၤတဝံၣ်က့ၤ နသုတကိးလၢန့ၣ်ဒံး, အထံၣ်နၤပျဲၢ်ဖဲန့ၣ်ခံဂၤန့ၣ် ဟဲကညါမူလီၤထီၣ်အသးလၢဘီၣ်သိၣ်န့ၣ် နပျဲၢ်တရၢန့ၣ် တၢ်ဂ့ၤတၢ်ဝါအိၣ်ကိးဂၤလီၤ, ဖးန့ၢ်ကိးဒုက့ၤလီၤ. အမ့ၢ်လၢဖးဘုယီၢ်န့ၣ်, နဝဲခိးကွၢ်တၢ်ဃဲ, လၢန့ၣ်ဖုသးပှၢ်ဖုသရၣ်တဂၤန့ၣ် ပျဲၢ်န့ၣ် ဟဲစံၣ်စံၣ်တၢ်လိၣ်ထီၣ်သးလၢဘီၣ်သိၣ်ဒုးစံၣ်ချ့ဝဲသ့ တဘံၣ်အဖိန့ၣ်, ဟဲစံၣ်ဘူးထီၣ်ထီၣ် ဘူးထီၣ်ထီၣ်တုၤလၢခီၣ်ပၢ်န့ၣ် ဖးဘုယီၢ်ဂီၢ်ဃီကျိထံၣ်ဃီက့ၤလီၤ. ဘီၣ်သိၣ်ဖဲန့ၣ်ခံန့ၣ် အီၣ်ဟဲကွၢ်တၢ်မဲာ်သးချံအိၣ်ဂီၢ်အု ကလး, တဘံၣ်အဖိဒီး, လၢအကျါတဒုန့ၣ် အဝဲအံၣ်တဝံၣ်ထီၣ်ဝဲဖါတံၢ်တဂၤန့ၣ်, တဝံၣ်ထီၣ်ဝဲန့ၣ် ပာ်ထီၣ်ဝဲလၢတကိးဝဲတဂၤန့ၣ် ဖံဘၣ်ခိၣ်လဲၤဖီၣ်, တထံၣ်န့ၣ်က့ၤစံၣ်ခံကဒၢဟါမၢ်ကွံာ် ဖးဘုယီၢ်ကွၢ်ထွဲဝဲခံ, ဒွးဘၣ်ဘီၣ်သိၣ်ဟဲတီက့ၤနၤန့ၣ်, ထံၣ်န့ၣ်သဲဘၣ်, သ့ၣ်ညါဝဲလၢပှၤမၤလီၤမးနီၤ, တၢ်ကသွံကဖးတၢ်အူတၢ်ပီကၠိကစါလိာ်သးဒ်နဘၣ်မၤလၢခ့ပူၤပှၢ်ပူၤဝဲသ့, နမၤလၢဒူပူၤတဝီပူၤဒုး, ဘၣ်ကီဘၣ်ခဲဒီးပှၤဒီဟံၣ်ဒီဃီညီဝဲလီၤ. တၢ်ထံၣ်န့ၣ်ပှၤဖးဘုယီၢ်န့ၣ် ခိးဝဲဒၣ်တုၤလၢမုၢ်ဝါထီၣ်တဘျီန့ၣ်, တၢ်တဟဲမၤတံာ်တာ်အီၤနီတမံၤလၢၤက့ၤဘၣ်နီၤ, အတဘျီန့ၣ်ဝဲတၢ်လီၤဘှံးလီၤတီၤတီၤဒီးမံ ကသါဃၢၤဃၢၤဃၢၤန့ၣ်, တုၤလၢမုၢ်ဝါထီၣ်တဘျီ, ဒီးတၢ်တဲဝဲမ့မ့ၢ်လၢဖုသရၣ်ဖုသးပှၢ်တဂၤန့ၣ်, နပျဲၢ်သံတဂၤန့ၣ်, အဝဲသးတမုာ်ဘၣ်တပှၢ်တၢၢ်နၤ အ့ဟ့တၢ်ဖိတဒုဖဲလဲၣ်နၤ, ယပျဲၢ်တရၢပှၤပံပှၤကျၢၤပှၤခးလၢကျိတထီၣ်ဒီး အိၣ်ဒီးကၠိဒီးကမီၤလိာ်သးလၢတၢ်ဖိကီၢ်ဖိသ့ၣ်တၢ်ဝံတၢ်နါသ့ဒီး, ယပျဲၢ်တရၢဖဲလဲၣ်နၤ ယမၢအီၤတကျီပျုၤဒီးယၤ ကဲ, ပျဲၢ်ဖိသ့ၣ်, လဲၤဖျါန့ၢ်တၢ်ပူၤတပူၤဝဲရၣ် ယပျဲၢ်တဂၤဘၣ်ခူၣ်လီၤဘါဘၢက့ၤအီၤ ဘၣ်မၤဂ့ၤမၤဝါအီၤတကဲး, တၢ်ထံၣ်န့ၣ်မ့ၢ်အဖိအလံၤလၢအဂုၤအဂၤကျါလဲၤခးအူထီၣ်ဝဲ တၢ်ပူၤတဘျီဖိန့ၣ် အကဆွဲလီၤဝဲန့ၣ်, တဘျီန့ၣ် မၤဂ့ၤမၤဝါဝဲဃဲၤဃဲၤဝံၤန့ၣ်, ဖုသးပှၢ်န့ၣ် တၢ်လၢအပျဲၢ်ခိၣ်ဆၢၣ်အိၣ်န့ၣ်အိၣ်တဂၤဒီး, တဘျီန့ၣ်, အပျဲၢ်ခိၣ်ဆၢၣ်တၢ်ဟဲတဲအီၤန့ၣ် ကဲတၢ်ဒီး စံးဖးဒိၣ် စံးဖးဒိၣ်ဝဲလဲၣ် သရၣ်ဖးဒိၣ် အမ့ၢ်ဘၣ်ဃးလၢပှၤတဂၤန့ၣ် ဘၣ်ဒီးပကဘၣ်လဲၤလၢအအိၣ်အသး, ဘၣ်မနုၤဃိလဲၣ် အအိၣ်တၢ်လီၢ်ဒီးပအိၣ်တၢ်လီၢ်ဝဲ တၢ်ဒ့စၢၤကီးဒုးကဘၣ်တၢ်သဲဖၢမီၢ်ကျဲညါဒီး, မ့ၢ်ပလဲၤလၢအအိၣ်ဧါနၤ, ဖုသးပှၢ်ဖုဖးဒိၣ်ဖုသရၣ်ကွၢ် လဲၤဝဲလၢအအိၣ်ဝဲလဲၣ်, တလိၣ်လွဲဘၣ် တလိၣ်လွဲဘၣ်, အခါမ့ၢ်တုၤန့ၣ် ကဘၣ်တုၤလၢပအိၣ်လီၤ. ခဲခဲအံၤန့ၣ် ယဂဲၤလိာ်ကွဲဒီးအီၤလီၤ. ဘၣ်ကိၢ်ဘၣ်ဂီၤတဂ့ၤ. နသုသရၣ်အံၤ နသုတသ့ၣ်ညါဂ့ၤအီၤ, လိာ်ကွဲသ့ၣ်တၢ်လီၤ လိာ်ကွဲသ့ၣ်တၢ်လီၤ. မၤဖှံထီၣ်သးတကဲးဖိ, အဃိန့ၣ်ကိၢ်ဂီၤတဂ့ၤ, လူၤအီၤကချုးဒၣ်ခီ, လူၤအီၤမ့ၢ်ချုးဒုး ပျဲကသါနီတကဲးဘၣ်နၤ, တဘၣ်သးလူၤက့ၤဘၣ်, ခ့ခါတတုၤဒံးဘၣ်. အဘၣ်ဒီးဖုသးပှၢ်န့ၣ် အဝဲခိးတၢ်လၢတၢ်ဆၢကတီၢ်ယလၢ်သၢ တဘျီန့ၣ်တဲတသ့လၢၤဘၣ်. အဝဲမၤဂ့ၤမၤဝါက့ၤအပျဲၢ်ဖိဘီၣ်ဖိတၢ်အဲၣ်ဝဲက့ၤမး, အပျဲၢ်န့ၣ်တၢ်အိၣ်တ့ၢ်က့ၤ 14 ဂၤလီၤ. အတၢ်သံက့ၤတဂၤ, တဘျီန့ၣ်တုၤလၢမုၢ်ဝါ, တၢ်အုးလၢမုၢ်ဝါဒီးန့ၣ် အဝဲပျၢ်လီၤဝဲအပျဲၢ်ဖဲန့ၣ်လွံၢ်ဂၤ, ကဲ, ဖိသ့ၣ်လံၤသ့ၣ်သုလွံၢ်ဂၤန့ၣ် လ့လ့လ့ မၤလ့တထံၣ်, အပျဲၢ်လွံၢ်ဂၤန့ၣ် တၢ်ဟဲဝဲလၢအအိၣ်န့ၣ် ဟဲတၢ်တဲသုလွံၢ်ဂၤန့ၣ် ယကဟ့ၣ်လီၤသုမူဒါတမံၤ, သုကဘၣ်မၤအီၤမ့ၢ်ဃူမ့ၢ်ဖိး, အန့ၣ်, နထံၣ်အန့ၣ် ယနဲၣ်ဃီၤဝဲကျဲတဘိအံၤန့ၣ် တီတီယမဲာ်ညါလိၤလိၤန့ၣ်, ပိာ်ထီၣ်, စးထီၣ်ခဲမုၢ်ဆါဂၤန့ၣ်ပိာ်ထီၣ်, က့ၣ်တဂ့ၤကူတဂ့ၤ, လဲၤလၢအက့ၣ်တဂ့ၤ လဲၤလၢအထွဲတဂ့ၤ ပိာ်သုမဲာ်ညါလိၤလိၤန့ၣ်, သုကတိၤကျဲတိၤဆိဖဲန့ၣ်တဘိ, ဒီးသုကဘၣ်လွဲ, သုလွဲန့ၣ် ယီၢ်လၢလၢပှၤတဝီပူၤန့ၣ် မ့ၢ်န့ၢ်တထံၣ်န့ၣ် နသုဟးဆှၢကွၢ်တၢ် မ့ၢ်ထံၣ်သရၣ်လၢအိၣ်ဒီးတၢ်အူတၢ်ပီပှၤကညီလၢအကၠိဆူၣ်န့ၣ်, နမၤခဲလၢာ်, မၤသံအီၤခဲလၢာ်, ဝံၤန့ၣ်, ပှၤတဝံထီၣ်ဝံတဝံထီၣ်ကလၤကကၠိအကမီၤန့ၣ်, အဝဲသိၣ်န့ၢ်အပျဲၢ်ခံယါဘျီဒုး, အပျဲၢ်နာ်က့ဒုးအါအါ, သရၣ်သိၣ်န့ၢ်ခံယါန့ၣ်လွဲက့ၤလီၤ. တၢ်ထံၣ်နၤသုသ့ၣ်လွဲ, လွဲလွဲမ့ၢ်တဲလၢအဖုၣ်န့ၣ်, တၢ်တမ့ၢ်ပှၤကညီပှၤမုၢ်ဆ့ၣ်မုၢ်ဂီၤပှၤအိၣ်ဒီးကၠိဒီးကမီၤလီၤဒုးတၢ်လွဲဝဲချ့ဝဲန့ၣ်, နတၢ်လွဲ, လွဲလွဲမ့ၢ်တဲလၢအဖုၣ်န့ၣ်, တဘျီတၢ်လဲၤတုၤ, တုၤလၢလဲၤတုၤန့ၣ်ကွၢ်ဒီး ဟ့ တပှၢ်တၢၢ်နၤ, တဘျီန့ၣ်သုသ့ၣ်လွဲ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 တၢ်လၢန့ၣ်ခီဖုဖးဒိၣ်ဃီမးလီၤပာ်ပှၤသၢဂၤလွံၢ်ဂၤန့ၣ်လၢ မုၢ်နၤခီလီၤမးနီၤ, မုၢ်ဆါခီတနီၤထၢၣ်သးဒီးက့ၤဝဲန့ၣ်, မုၢ်ဝါထီၣ်တုၤက့ၤ တဘျီန့ၣ်, က့ၤခံကဒၢဟါမၢ်ဒီးပှၤဟဲတုၤယံာ်လီၤတဘျီဖိန့ၣ်, နပျဲၢ်လွံၢ်ဂၤန့ၣ်ဟဲတုၤ, လဲၤလၢသဝီပူၤန့ၣ်, လဲၤလၢသဝီပူၤန့ၣ် ပှၤအသုသ့ၣ်န့ၣ် သူဝဲတၢ်စိတၢ်ကမီၤန့ၣ် ပှၤတထံၣ်အီၤနီတဂၤဘၣ်န့ၣ်, ပှၤထံၣ်အီၤဝဲလဲၣ်, အသုသ့ၣ်အိၣ်ဒီးတၢ်စိတၢ်ကမီၤကနၤဒီး မၤလီၤမၢ်အသးဒီး, ဒီးမ့ၢ်လၢဖးဘုယီၤဖှဲးစံဃ့ပှၤလွံၢ်ဂၤန့ၣ် တဝီသးပှၢ်ဖိခွါန့ၣ် လၢပှၤကျါန့ၣ်, ကိးဖှိၣ်ဝဲတကိးသၢဂၤန့ၣ်, လၢဒၢးဃၢၤထံန့ၣ်, ဒီးမ့ၢ်တၢ်တနံၤန့ၣ်ခီဒီး တဝီသးပှၢ်န့ၣ် အဝဲအိၣ်ဒီးဒီပုၢ်ဝဲၢ်ခွါတဂၤက့ တဲသကိးတၢ်ဖဲန့ၣ်န့ၣ် လၢအတၢ်ဟဲပၠီသီတဂၤ, လၢအတၢ်ဟ့ၣ်အီၤတၢ်ဂ့ၢ်တၢ်ကျိၤတၢ်ကီတၢ်ခဲတဂၤန့ၣ်, တဲသကိးတၢ်ဘၣ်ဃးလၢကသူၣ်ထီၣ်ဟံၣ်ကသူၣ်ထီၣ်ဃီန့ၣ်, တဘျီဖိဒီး လၢန့ၣ်ပှၤလွံၢ်ဂၤန့ၣ် ပှၤမုၢ်ဆါခီမုၢ်ထူၣ်ပှၢ်လံတက့ၢ်လီၤ. ဟဲတုၤန့ၣ်, ဟဲတုၤန့ၣ်ကွၢ်ဝဲနၤထၢ, ဒိၣ်ဖုသ့ၣ် ဒိၣ်ဖုသ့ၣ် ဖှဲးစံသ့ၣ်, လၢန့ၣ်လၢန့ၣ် ပှၤတဲသကိးတၢ်ဖဲန့ၣ်ခံဂၤန့ၣ် လၢအကျါတဂၤန့ၣ် အကၠိဆူၣ်နၤဧၢ, အဃိန့ၣ်ဒီး ပကလဲၤထီၣ်တီဝံၤလီၤတထံၣ်, ပလဲၤတီဝံၤလီၤမ့ၢ်ဒုး ကူၣ်ကိးဖျါလဲၣ်, တဘျီန့ၣ်ဒုး ပကတၢ်ဝံၤန့ၢ်အကၠိအကမီၤလီၤ. တဘျီန့ၣ်သုသ့ၣ်ဒီသကိးလွံၢ်ဂၤန့ၣ် လဲၤဝဲကိညိညိ ကိညိညိန့ၣ်, အတမၤကျိမၤဝးမၤထၢၣ်မၤမီၢ်ဘၣ် လဲၤတၢ်မိၢ်ပှၢ်နီၢ်ကစၢ်တဂၤဒီး စုခံခီခီၣ်ခံခီဒီးကမျိၤတဘိလီၤ. အသုသ့ၣ်လဲၤလဲၤလဲၤတၢ်, တဘျီန့ၣ် အတၢ်ဘူးထီၣ်ဘူးထီၣ်လီၤဒုး ဟ့, လၢန့ၣ်ပှၤဒီသကိးလွံၢ်ဂၤန့ၣ် ဆဲးထီၣ်နီၢ်ကွံာ်နၤဧၢ, အသုသ့ၣ်တူၢ်ဘၣ်ဝဲက့ၤ, ဒ်သိးလၢတၢ်ဒူဟဲတၢ်ကိၢ်ဟဲန့ၣ်, တဘျီန့ၣ်ဂၢၢ်ဒီးမၤရီ, နကွၢ်တၢ်ခိၣ်တၢ်ဃၢၤဒီး တဟံးတၢ်နီတမံၤယံၤဘၣ်ဒီး, အ့ဟ့, မတၤဒုးလဲၣ်န့ၣ်, အတၢ်တဲကဒီးဝဲမ့ၢ်နသုသ့ၣ်ဒီသကိးလွံၢ်ဂၤန့ၣ်ခီဒုး, မ့ၢ်ဘၣ်ဃးလၢတၢ်အူတၢ်ပီတၢ်ကသွံကဖးဒီး, နဖုဖးဒိၣ်ဒုးတမၤလိအီၤထဲန့ၣ်ညါဘၣ်, အိၣ်ဒၣ်ခိၣ်တဖျၢၣ်မဲာ်တဖျၢၣ်တစ့တမှဲတက့တခီလီၤ. တဘျီန့ၣ် အသုသ့ၣ်ဒီသကိးလွံၢ်ဂၤန့ၣ် တၢ်မၤသးကၢဘျီတၢ်တထံၣ်ဝဲက့ၤဘၣ်ဒီး, မ့မ့ၢ်လၢန့ၣ် ပှၤဒီဖှဲးစံလွံၢ်ဂၤန့ၣ် ဟဲဘူးထီၣ်ထီၣ် ဘူးထီၣ်ထီၣ်တုၤလၢထံၣ်တုၤကွၢ်ကၠိဖျါန့ၣ်ထံၣ်ဝဲလံ. ပှၤတဲသကိးတၢ်လၢ ဒၢးပူၤခံဂၤန့ၣ်, လၢကျါဝဲတဂၤဒီးတမ့ၢ်ဝဲပှၤဂၤဘၣ်, ကဲဝဲတဝီသးပှၢ်ဒီပုၢ်ဝဲၢ်ခွါတဂၤန့ၣ်, ပှၤန့ၣ်ဘၣ်ဃးလၢကၠိဒုး နကၠိဖးဆူၣ်ညါက့ၤ, ဘၣ်ဃးလၢတၢ်အူတၢ်ပီတၢ်ကသွံကဖးန့ၣ် ခံဖျၢၣ်သၢဖျၢၣ်သ့ၣ်ညါဝဲက့ၤ, ကသံၣ်ကသီလၢဘ့ၣ်လးညၣ်လးဆဲးဝဲက့ၤတကဲတမှဲန့ၣ်, တဘျီန့ၣ်တဘျီအဖိလဲၣ်, လၢန့ၣ် မၤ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  လဲၤထီၣ်တွံၢ်လီၤန့ၣ်သုခံဂၤဘၣ်လံ. တဘျီန့ၣ်တၢ်သုသ့ၣ်န့ၣ် လဲၤဝဲကိညိကိညိ, တဘျီန့ၣ်သုသ့ၣ်လွံၢ်ဂၤန့ၣ် ကွၢ်ထံဝဲ, နထံၣ်လၢန့ၣ်ဖိသၣ်လွံၢ်ဂၤန့ၣ်, ဖိသၣ်လွံၢ်ဂၤန့ၣ် တၢ်ကွၢ်မးတၢ်ခိၣ်တၢ်ဃၢၤလီၤဂာ်လၢအသ့ၣ်ညါတၢ်တစိၤက့ၤ, တဘျီန့ၣ်သုသ့ၣ်လဲၤကွၢ်ဘူးတ့ၢ်လံ. လၢန့ၣ်ပှၤလွံၢ်ဂၤကွၢ်တၢ်ခိၣ်တၢ်ဃၢၤတထံၣ်နီတမံၤနီၤ တဲလီၤနၤဧၢ, အ့ဟ့ခွါ ယပဆ့ၣ်နီၤတဲသကိးတၢ်ထိၣ်ကံၢ်ထီၣ်မၤတူၢ်မၤနၤလၢ လီၤကဖျါတၢ်သီၣ်ဂီၤကဖျါတၢ်လဲၣ်, မ့ၢ်မတၤဒုးဟဲလဲၣ်နၤ. လၢန့ၣ်ခံဂၤဟဲကွၢ်တၢ်ဘူးတ့ၢ်လံကၠီၤထံလံနၤ အ့ဟ့ ပှၤဖိသၣ်လွံၢ်ဂၤဖဲလဲၣ်နၤ, နမ့ၢ်သ့ၣ်ညါမနုၤလဲၣ်. လၢန့ၣ်ခီပှၤတဲသကိးတဲသကိးတၢ်တဘျီဖိလဲၤထီၣ်ဒၢးပူၤတသ့ၣ်ညါ, တဘျီဖိန့ၣ်တၢ်သးဟူးထီ တဝီသးပှၢ်ဒီပုၢ်ဝဲၢ်ခွါကိးညါမး အၢ, ရူဖီ လၢဃီတုၤခိၣ်န့ၣ် ကိးဖးညါ တိၢ်ယၤယ့ၣ်, တဝီသးပှၢ်ဟဲကိးကညါ ကြီကြီကြီ အၢ ဒီးဖျီ, နဆ့ၣ်နီၤတဲဒၣ်ယၤ နဖျါလၢခိၣ်ဃီလၢခီနဘၣ်မနုၤလီၤ. လၢန့ၣ်ဖိသၣ်လွံၢ်ဂၤန့ၣ် ဟဲက့ၤကိးညါ ထူၣ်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 , အၢ ဖါတံၢ်, အၢ ဖါတံၢ်န့ၣ်, လၢကိးတၢ်ဖါတံၢ်န့ၣ် မဲာ်တကွီၤပူၤသီၣ် ဖူဖူဖါဖါ, အထီၣ်ခိၣ်လီၤဖဲန့ၣ်တဂၤတဂၤန့ၣ်, နထံၣ်န့ၣ်တၢ်တဝံၣ်တၢ်ရူၢ်လီၤဝဲဖါတံၢ်တဂၤန့ၣ်, အဲၣ်တဝီသးပှၢ်ဒီပုၢ်ဝဲၢ်ခွါန့ၣ် ကိးဖးညါအ့, တိၢ်ယၤက့ၤ, မ့ၢ်မနုၤတွံၢ်ယၤ မနုၤဂီၢ်ယၤလဲၣ်သ့ၣ်ညါဘၣ်. အဝဲတဘျီဖိန့ၣ် လၢန့ၣ်ပှၤလဲၤတၢ်လွံၢ်ဂၤန့ၣ် လဲၤခီကညါထုးထုးလဲၤခီယူနၤ, နၤခီယူယၤခီယူလၢန့ၣ် တၢ်ပှ့ၤမၤလၢကသီၣ်တဲာ်လၢကစၢ်ယၤဟီနၤ, အတၢ်မ့ၢ်သးဒ်သိးလၢ တဝီသးပှၢ်ဖိခွါန့ၣ် နတုၤလၢတၢ်မၤသးကၢ်လၢန့ၣ်ဂၤလီၤကဲပိာ်လိၤလိၤပ့လ့လ့, တထံၣ်ဝဲကညီနီတဂၤလီၤဒုးသ့ၣ်ညါဝဲက့ၤလီၤ. ဖးပျဲၢ်က့ၤဝါဂီၤဖဲန့ၣ် အဒၢးကပၤထံးအမိၢ်ပဲလီၤဒီးနံၣ်တဘိ ဖဲန့ၣ်တဘိမိၢ်ပဲလီၤနံၣ်ပဲလီၤဆ့ဆူၣ်ဆူၣ်န့ၣ်, ဖးပျဲၢ်ဝါဂီၤ ဖီၣ်ဃီဝဲ အဝဲနီၢ်တိၢ်ဘိတဘိန့ၣ်, တၢ်ဝၣ်ဖးတီၢ်ညါက့ၤဒၣ်တဘိန့ၣ်, ဝၣ်သံသိခဲဝၣ်ဘှ့လၢအဆးတကလုာ်န့ၣ်, တထံၣ်န့ၣ်ဖးပျဲၢ်ဟဲဝၣ်ဃီဝံၤဝၣ်ဝဲတထံၣ်န့ၣ် နလၢန့ၣ်လွံၢ်ဂၤန့ၣ် တဘျီဖိန့ၣ်သီၣ်ညါမး ဟူဖီဖီ, အိၣ်ပှၤယဲၢ်ဒီးနံၣ်တိၢ်ဘိဘျီဒီး တၢ်တဲဝဲတၢ်အသီဟီၣ်န့ၣ်တၢ်လီၤမၢ်, တထံၣ်န့ၣ်ပှၤထံၣ်အီၤဒ်နၤဧၢ, သုလွံၢ်ဂၤသုမၤလၢမုၢ်ဆါခီလံတကံၢ်နၤ, ကဲပှၤစံဧၢ ဝဲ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 , ဝဲထံၣ်ပျဲကံၢ်နီတဂၤတဂ့ၤ တထံၣ်န့ၣ် ပှ့ၤနၤပှၤပံာ်ပၢၢ်ဒ့ လၢန့ၣ်လွံၢ်ဂၤန့ၣ် ဝ့ၢ်တဘျီန့ၣ် ပှၤဟဲကွၢ်ဖှီၣ်ဒီဖှဲးန့ၣ် ပှၤသုသ့ၣ်ဒ်န့ၣ်, နတကဲဝဲကညီနီၢ်မၢ, တၢ်မဲာ်သးဒုး ပှၤဖျ့ကဒံဖျ့ကဒါဒုး, မ့ၢ်တဘၣ်ဘၣ်ဒုး ဆိၣ်တံၤကျံကဲ မ့ၢ်ဘၣ်ထံၣ်ထံၣ်တလီၤပဲာ်ရီလီၤဝဲန့ၣ်, တၢ်ဝီသးပှၢ်ဖိခွါန့ၣ် ဖိခွါဧၢ, တၢ်အီၣ်မ့ၢ်ဆူၣ်န့ၣ်, ပှၤလွံၢ်ဂၤန့ၣ် ကဲပှၤတဂ့ၤ ကဲပှၤတဝါဘၣ် ဟဲတဝံၣ်လီၤဖုတၢ် တီ တၢ်ဝီသးပှၢ်ဖိခွါတီၢ်ညါမး ဖူဖူဖူန့ၣ် ပှ့ၤမ့ၢ်ဘၣ်ထံၣ်ထံၣ်ဒုးလၢန့ၣ်လွံၢ်ဂၤန့ၣ် ကိးဖှါက့ၤလီၤ. တဘျီန့ၣ် တၢ်ဝီသးပှၢ်ခီန့ၣ် က့ၤနဲၣ်ထီၣ်ဝဲအကျိတခွဲလီၤလၢဟီၣ်ခိၣ်ခိၣ်ကၠိ, ဟဲဃီၤစံၣ်ဆိကမိၣ်ခးပှၤညီဒီး ဂီၢ်ကျိခွဲးဃီၤသီၣ်ကျါ ခးဝဲတထီၣ်နၤ လၢန့ၣ်ခီတဲတသ့လၢၤဘၣ်. သုသ့ၣ်ဒီသကိးလွံၢ်ဂၤဒီးလွံၢ်ဂၤန့ၣ် ပှၤတပျဲၤ တပျဲၤတပျဲၤ တခီခီလၢပံတခီခီလၢကျၢၤတခီခီလၢပှၤကညီလၢဆူၣ်တဒံးယါန့ၣ်, တၢ်မ့ၢ်သးတဝီသးပှၢ်ဖိခွါဂၤန့ၣ်ခီဒီး အဝဲမၤတၢ်နီၢ်နံၣ်တိၢ်ဘိတဘိန့ၣ် အဝဲဖျဲးပ့ၢ်ပာ်ပှၤညီမ့ၢ်ဘၣ်တထံၣ်ထံၣ်ဒုး နလၢကဒၢက့ၤလီၤ. တပျဲၤ တပျဲၤတပျဲၤတဖံးအဖိတၢ်, ပှၤဟဲကွၢ်တၢ်ဂၤအါဒီး အပှၤတဝီဖိတဖျၢၣ်ဒီး ဃူက့ၤတထံၣ်န့ၣ် ပှၤနၢ်ထီၣ်နံၣ်တိၢ်ဘိဆ့တိၢ်ဘိ ပှၤဟဲတီၢ်ထံၣ်ပသံ ပှၤလွံၢ်ဂၤန့ၣ် စံၣ်ဝဲတပူၤလၢၤဒီး ပှၤတီၢ်ဒီးတီၢ်ပာ်ဒီးပာ်တပျဲၤတပျဲၤ ရံလီၤမၤဖဲန့ၣ် ဘၣ်အိၣ် ပှ့ၤငွဲၣ်လူၤကီဖှးလံ ငွဲၣ်လူၤကီဖှးန့ၣ်တၢ်, ပှၤပာ်ဝဲအသံသ့ၣ်ဒီးနံၣ်တိၢ်ဘိဆ့တိၢ်ဘိန့ၣ်, နတၢ်ပှၤကွၢ်ဒီးပှၤလွံၢ်ဂၤ ပှၤပံဝဲကျၢၤဒီး ပှၤမၤဒံးဂုာ်ဒံးဂၤတသ့ဘၣ်ဘၣ်ဘၣ် ပာ်လၢပှၤနံၣ်တိၢ်ဘိဆ့တိၢ်ဘိလီၤ. တဘျီန့ၣ် အလၢတၢ် ကိးဖှးပှ့ၤဘၣ်ဝဲအသရၣ်မံၤန့ၣ် သ့ၣ်ညါလီၤသးလၢပှၤပာ်အါဂၤအါဒီးစံၣ်ဝဲတပူၤလၢၤဘၣ်န့ၣ် ကသံကန့ၣ် ပှ့ၤဘၣ်အသရၣ်မံၤန့ၣ် ပှၤအသရၣ်ဒီး ပှၤတဘျီဃီလီၤ, နပှၤတရီဖဲလဲၣ်, တကျိးပျုၢ်ဒီးယၤလဲၣ်, အဝဲဘံၣ်လီၤမဲာ်, ဟဲကွၢ်ဝဲလၢကစၢ်န့ၣ်, အိၣ်ဖုမၤဆၢဖုဒၣ်, ပှၤယဲၢ်ထံၣ်ပသံအပှၤလွံၢ်ဂၤန့ၣ် ခိၣ်ညွံခးဘဲ, ပှ့ၤတဲတသ့လၢၤဘၣ် နမဲာ်သးချံထီၣ်ဂူာ်ထီၣ်ဂီၤ နဒ့ခံသွံၣ် ပှ့ၤတၢ်တဲဝဲကပြုၢ်ပာ် အထံၣ်န့ၣ် ပှၤပာ်ဒီးပာ်တီၢ်ဒီးတီၢ်ပာ်ဝဲန့ၣ် အဝဲကွၢ်န့ၣ် က့ၤဝးလီၤက့ၤလၢအမိၢ်ပှၢ်ပူၤဃဲးဃဲးန့ၣ် ဖးပျဲၢ်ဟဲစံၣ်ထုးထုးထုးန့ၣ်, နဟဲစံၣ် ဟဲစံၣ် ဟဲစံၣ်တဘျီဖိဒီး တုၤဝဲလၢ ဖးဘုယီၤဆီလီၤဝဲဒၣ်တၢ်ကသွံကဖးတၢ်ဒီတဒၢလီၢ်န့ၣ်, ဟဲဃီၤန့ၣ်တၢ်သီၣ်ထူ လီၤဖဲလီၢ်ခံဖဲန့ၣ် ခံကုာ်သၢကုာ်, လၢကလဲၤဆူညါတၢ်သီၣ်ထူ လီၤဖဲလီၢ်ခံဖဲန့ၣ် ခံကုာ်သၢကုာ် ဝဲမၤဝဲတန့ၢ်ဘၣ်. ဖးဘုယီၤနာ်က့တၢ်ဒီတဒၢဝဲတဝီလၢကနၤက့ၤလီၤ. နပၢ်ဖုသးပှၢ်န့ၣ် ပှၤတီၢ်တီၢ်တီၢ်ဝဲအပျဲၢ်ဒီး ဖျိလၢအပျဲၢ်လွံၢ်ဂၤန့ၣ်သံန့ၣ်, ဖးပျဲၢ်ကိးဖးညါဧၢ, ဖုလံၤဧၢ မ့ၢ်နအိၣ်ဖဲလဲၣ်. အဟဲလီၤဖျါထီၣ်ကွၢ်နသးလၢယမဲာ်ညါထံၣ် ယကကၢနၤထံၣ်, ယပျဲၢ်သံကဒီးလွံၢ်ဂၤလံ. လၢန့ၣ်ခီဖးဘုယီၤအိၣ်ဆါကျါဒၣ် ဖးဘုယီၤနၢ်ဟူဝဲဒၣ်ဘၣ်. နနီၢ်ကီၢ်န့ၣ် မ့ၢ်လဲၤဃုဖးဘုယီၤဘၣ်ဒီးဃုဝဲကဘၣ်. ပှၤန့ၣ်အဲၣ်ဒိးထုးစက့, အဲၣ်ဒိးမၤတၢ်ကဘှၢကဘှၢ, ဒွးဝဲခီတၢ် အမံၤအတၢ်ဆှါဒီး မ့ၢ်ကဲတၢ်ဒၢလီၤနဖီၣ်ဘၣ်ညီညါန့ၣ်, နီတဘျီဝဲလီၤ. အပျဲၢ်သံကဒီးဖဲန့ၣ်လွံၢ်ဂၤန့ၣ်, တုၤလၢအပျဲၢ်သံဖဲန့ၣ်လွံၢ်ဂၤလီၤဒီး အတၢ်တဲဝဲဖးပျဲၢ်န့ၣ် အဂံၢ်လီၤဖးဒိၣ်ညါက့ၤ, ဘၣ်ဒိဖးဒိၣ်ညါ ဘၣ်မနုၤအဃိလဲၣ်တၢ်ပျဲၢ်မးနီၤ. ဆဲးန့ၢ်ဝဲကသံၣ်ကပၤဒီး ပှၤယဲၢ်ဒီးနံၣ်တိၢ်ဘိဆ့တိၢ်ဘိလီၤဒီး တၢ်ဘၣ်က့ၤဒၣ်ကစၢ်တနီၤက့ၤ. တဘျီန့ၣ် ပှၤတဲတသ့လၢၤဘၣ်နၤ ဖးပျဲၢ်ကၢထီၣ်ခံက့ၤ, က့ၤဝဲလၢအလီၢ်အကျဲလၢတၢ်မဲာ်ညါတကွဲးဆါကျါဒီးန့ၣ်, အပျဲၢ်ခိၣ်ဆၢကၢ်အဟၢတၢ်ဒီသရၣ်ဖးဒိၣ်, အိၣ်တၢ်နမဲာ်လီၤမှဲလဲၣ် ကၠီဒီးတၢ်ညၣ်ဂၢၢ်ထီၣ်နီၤဂၤ. ဖးပျဲၢ်ကွၢ်ဒီးပျဲၢ်ခိၣ်ဆၢ မ့ၢ်ထံချီဆၢဖိ, တၢ်ညၣ်ဂၢၢ်ထီၣ်ယၤဘၣ်လၢန့ၣ် ဖှဲးဆံဃ့သံအါထီၣ်ကဒီးလွံၢ်ဂၤလံ. ဟါ, ဒီးသံအါထီၣ်ဘၣ်မလီၤ. တၢ်ပျးဝဲလၢတၢ်ဂ့ၢ်တၢ်ကျိၤ, ပှၤအပျဲၢ်ခိၣ်ဆၢဂၤန့ၣ် ကိၢ်လူရၤရၤ, တၢ်တဲအီၤကဲသရၣ်ဖးဒိၣ်, အဝဲတၢ်အံၤဘၣ်ဒီးပှၤတဝီတဖျၢၣ်န့ၣ် ဘၣ်လဲၤဒွဲၣ်အသၢနၤ, နလဲၤဒွဲၣ်တမ့ၢ်တၢ်ညီခွဲးသးဘၣ်. အိၣ်ဒီးပှၤလၢပဟဲလူၤအီၤတဂၤန့ၣ် တၢ်ပီဆူၣ်ပှၤန့ၣ်နဟါ, ဖးပံဖးကၢ်နၤညါ, ဒီတဒၢဘၣ်တဝီဒီဖျၢၣ်လီၤ. ပှၤလဲၤဝးလီၤတန့ၢ်ဘၣ်. အဃိန့ၣ် တလိၣ်နဘၣ်ဆိကမိၣ်လၢတၢ်ညီခွဲးသးဘၣ်နီၤ. တၢ်န့ၣ်ပှၤအိၣ်ဒီးပှၤကၠိဝါကမီၤ, တဘျီန့ၣ် အဝဲတဲဝဲဒၣ်ပျဲၢ်တဂၤန့ၣ် ပှၤကနၣ်က့ၤလီၤ. မၤဘၣ်, အပျဲၢ်ခိၣ်ဆၢၣ်မ့ၢ်တကနၣ်ဘၣ် ပှၤကနၣ်တၢ်တအိၣ်နီတဂၤဒီး, ပှၤခိးကျဲလံလၢန့ၣ်, အအိၣ်ဝဲအကပၤထံးန့ၣ် အိၣ်ဒီးအပျဲၢ် အိၣ်အပျဲၢ်ခိၣ်ဆၢၣ်တဂၤန့ၣ်, တဘျီန့ၣ်အပျဲၢ်ခိၣ်ဆၢၣ်တဂၤန့ၣ်, အတၢ်သံကွၢ်အီၤနၤဧၢ, ပှၤသရၣ်ဖးဒိၣ်, ဒီးတမ့ၢ်ဘၣ်နၤလၢ နကစၢ်ဒီးနတဲမးလၢနလဲၤတဖျိဘၣ် လၢဒူပူၤလၢတဝီပူၤ ပှၤပ့ၤပှၤခိၣ် ပှၤပ့ၤပှၤခံ, ဒီးမ့မ့ၢ်လၢယဖှဲးစံလွံၢ်ဂၤန့ၣ် လဲၤဝဲဖျိလၢနမၢအခီန့ၣ်, ဒီးမ့ၢ်နမၤက့ၤဒ်လဲၣ်, တၢ်တဲအီၤသရၣ်ဖးဒိၣ်. တဘျီန့ၣ်အသရၣ်န့ၣ်ဆဲးလီၤနၤကွံနၤဧၢ, နမ့ၢ်ဒၣ်, ဟ့ၣ်တၢ်တဲအီၤပျဲၢ်ဧၢ, မ့ၢ်ဘၣ်ဒီးပှၤတဂၤန့ၣ်ဒုး, တမ့ၢ်ပှၤတဂၤပှၤဘၣ်, လၢအဂုၤအဂၤဒုး ပှၤမၤတၢ်ကဘၣ်အိၣ်, ပှၤတဂၤန့ၣ်ခါန့ၣ် အဝဲပ့ၤကျဲ, ပှၤအိးထီၣ်ကျဲန့ၣ်ကဘၣ်အိၣ်တဂၤ, ကဘၣ်အိၣ်, မ့ၢ်တအိၣ်ဘၣ်ဒုးတသ့ဘၣ်ကဘၣ်အိၣ်, တဘျီန့ၣ်တၢ်, နဖုသရၣ်ဖုသးပှၢ်တဂၤန့ၣ်, နဝဲတဲဘၣ်ဝဲအပျဲၢ်ခိၣ်ဆၢၣ်န့ၣ်, ဟဲဒီးပျဲၢ်ခိၣ်ဆၢၣ်ဧၢ, နလဲၤလီၢ်ပှၤတဂၤန့ၣ်လၢ နကစၢ်ထံၣ်, နလီၢ်မ့ၢ်န့ၢ်နန့ၢ်, နလီၢ်မ့ၢ်တန့ၢ်ဘၣ်ခီန့ၣ် နဟဲက့ၤလၢယအိၣ်, မ့ၢ်ဝံၤမးဒီး ပကတဲကဒီးဆူညါတပတီၢ်, ဘၣ်မနုၤအဃိလဲၣ်, ပှၤတဂၤန့ၣ်ဒုး, တမ့ၢ်ပှၤကလီကလးပှၤထးမတၤ easy ပြဲက့ဘၣ် နကဘၣ်မၤလၢတၢ်ကူၣ်သ့, ကဆီဖါတံၢ်အသိးလီၤန့ၣ်, နကဘၣ်ဖီၣ်လၢတၢ်ကူၣ်သ့, နမ့ၢ်လဲၤမၤလၢမဲာ်တကီၢ်ကီၢ်မဲာ်ဒီး လူၤဖးထီနၤတမၤတပှဲၤဘၣ်. နဃိန့ၣ်ဒီး, ဟဲ, တဘျီန့ၣ် ဖါပျဲၢ်ထးအုးလီၤဒီတၢ်အူတၢ်ပီတဘ့ၣ်နၤဧၢ, အဝဲထးအုးလီၤဒီတၢ်အူတၢ်ပီတဘ့ၣ် ဟ့ၣ်လီၤဝဲပျဲၢ်ခိၣ်ဆၢၣ်န့ၣ်, အပျဲၢ်ခိၣ်ဆၢၣ် ပှၤဖုသးပှၢ်ပျဲၢ်ခိၣ်ဆၢၣ်ဂၤန့ၣ် မၢပျံၤနၤ, တဘျီန့ၣ်, ဒ်သိးလၢတၢ်အူတၢ်ပီဒီး နန့ၢ်ဝဲဖးအါညါက့ၤ, လၢသရၣ်အိၣ်န့ၣ်, မ့ၢ်ဘၣ်ဃးလၢပံလၢကျၢၤတလိၣ်နဘၣ်တဲလၢၤဘၣ်. တၢ်မ့ၢ်သးမ့ၢ်လၢ ဖုသးပှၢ်ပျဲၢ်ခိၣ်ဆၢၣ်တဂၤန့ၣ် တမ့ၢ်ဒ်သိးပှၤကညီလၢအဝံ ပှၤကညီလၢအနါဘၣ်. ကဲဒၣ်ပှၤကညီလၢအိၣ်ဒီးဘီၣ်သိၣ်တၢ်အူတၢ်ပီတၢ်ကသွံကဖးလၢအိၣ်ထီၣ်သးလၢဘီၣ်သိၣ်သ့ၣ်ဂ့ၤသ့လီၤ. ကဲဝဲဒၣ်, မ့မ့ၢ်လၢလွံၢ်ဂၤလၢ ဖုဖးဒိၣ်မၢလီၤဒုး သုသ့ၣ်န့ၣ် မၤသးကဲဒ်သိးလၢတၢ်ဝံတၢ်နါ တၢ်ဒူတၢ်ကိးကးအီၤယဲန့ၣ်မ့ၢ်နီၤ, မ့ၢ်လၢတဂၤဒီး နလီၤဆီ, တဘျီန့ၣ်ဝဲကိးထီၣ်ဝဲဖှဲးစံဖုန့ၣ် လွံၢ်ဂၤ, ယဲၢ်ဂၤဒီးကစၢ်န့ၣ်, တဲဝဲဒၣ်တကိးတရၢန့ၣ် ကဲသုအိၣ်တ့ၢ်ယဲၢ်ဂၤန့ၣ်, အဝဲတဘၣ်ဟးယံာ်ဟးပြံဟးပြါဒီးသရၣ်ဖးဒိၣ်တဂ့ၤအီၤ. အဃိန့ၣ် ခိးကွၢ်သရၣ်ဖးဒိၣ်မ့ၢ်မုၢ်နီၢ်နၢ်ဟူဧါ, မ့ၢ်မၢသုတမံၤမံၤန့ၣ်မၤ, ပှၤကနၣ်ဝဲအကလုၢ်က့ၤလီၤ. တဘျီန့ၣ် အပျဲၢ်ခိၣ်ဆၢၣ်တဂၤန့ၣ်ဟဲ, ပှၤနၢ်ဖးပျဲၢ်ဟဲ, မ့ၢ်တဲလၢဖုၣ်န့ၣ်ပၢ်, နတယံာ်တမီၢ်ဒီးဟဲဝဲတုၤလၢဖးဘုယီၢ်န့ၣ်, အအံၤတၢ်တဲဝဲမၢပျံၤနၤ ဟဲတၢ်အုးလၢဖးဘုယီၢ်န့ၣ်, အတချုးလၢယီၢ်လီၤဝဲဖးဘုယီၢ်လီၢ်ကဝီၤပူၤဒံးဘၣ်န့ၣ်, အဝဲဖိးန့ၢ်ဝဲသ့ၣ်လၣ်ဖဲန့ၣ်, ဟ့ၣ်လီၤဝဲအပျဲၢ်န့ၣ်တဂၤခံဘ့ၣ် တဂၤခံဘ့ၣ် တဂၤခံဘ့ၣ်န့ၣ် ပှၤအူလီၤန့ၢ်ဝဲဃဲဃဲဝဲန့ၣ်ကဲ ပြံလီၤလၢသုနၢ်တကးထံန့ၣ်, အပၢ်တကိးလၢနရၢန့ၣ် ပြံလီၤဝံၤန့ၣ်, ကဲဒၣ်တၢ်သုဆၢလွံၢ်ဂၤအံၤ သုတဘၣ်တဲတၢ်နီတဂၤဘၣ် သုနၢ်ဟူဧါ သုတဲတၢ်တဂၤဒီးကကူၣ်သုကီးလီၤ. သုသ့ၣ်တရၢပှၤမၢပဝဲဟဲမၤကျိမၤဝးဘၣ်, တၢ်မဲာ်သးဒ်မၢကပၤဒုးဃဲးတဒီဒုး ပာ်ကီၤဂၤလီၤ. တဘျီန့ၣ် ပှၤနၢ်ဖးပျဲၢ်ဟဲဘူးထီၣ်ထီၣ် ဘူးထီၣ်ထီၣ် ဘူးထီၣ်ဘူးထီၣ်တုၤလၢယီၢ်လီၤဝဲပှၤသ့ၣ်ခီၣ်ထံးတဘျီန့ၣ်, နၢ်ဖးဘုယီၢ်ခီန့ၣ်လၢသ့ၣ်ခံန့ၣ် ကွၢ် လၢ်လၢနၤ, အကလံၤဟဲသီၣ်ဂီၤဟဲတၢ်နၢဘၣ်မၤယါလၢ တၢ်အၢတၢ်သီအကၠိဒီး ယဘၣ်ထံၣ်တၢ်နီတမံၤလဲၣ်. တဘျီဖိလဲၣ်, အသ့ၣ်နၤတၢ်ဟူးညါယုၢ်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 နၤ, တဘျီန့ၣ် ဖးဘုယီၢ်ဂၢၤထၢၣ်ဆဲးနၢ်ကွံာ်နၤဧၢ, ဟ့, မတၤဒုလဲၣ်, မတၤဒုခါလဲၣ်န့ၣ်, သ့ၣ်သ့ၣ်တဟူး, အဝဲကၠီၤထံလီၤမၤသးတဘျီဖိဟ့ အစံကွီၤတၢ်အူတၢ်ပီလၢအဝဲဆါလီၤဝဲလၢ သ့ၣ်ခီၣ်ထံးတခါန့ၣ် တၢ်ဟးဂီၤလံဧဲ, ကစၢ်မးတနီၤထၢၣ်သးဘၣ်ဖးဘုယီၢ်န့ၣ်, နလၢန့ၣ်ခီဒၣ်ပှၤဝဲ ပှၤအိၣ်ဒီးတၢ်လဲၤခီဖျိမးနီၤ, တၢ်ထံၣ်န့ၣ် ဝဲသ့ၣ်န့ၣ်ဟူးဒ့ယံာ်ဒ့ဒိၣ်ထီၣ် ဒ့ယံာ်ဒ့ဒိၣ်ထီၣ် ဒ့ယံာ်ဒ့ဒိၣ်ထီၣ်တဘျီဖိန့ၣ်, အတၢ်တၢ်ပာ်တရူးညါဖဲန့ၣ် ရူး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 လၢန့ၣ် ဝါဝါယဲၢ်ဂၤန့ၣ် တမ့ၢ်ပှၤမုၢ်ဆ့ၣ်မုၢ်ဂီၤကလီကလီ ပှၤဂံၢ်ဆူၣ်ပျံၤနၤ, တၢ်ရံမၤသ့ၣ်တလီၤဆီဒီးထံကစၢ်ကီၢ်ကစၢ်တရံးသ့ၣ်ဘၣ်. နတဘံယၤဖိန့ၣ် ဖးဘုယီၤလီၤတဲာ်ညါ ဖီလၢဟီၣ်ခိၣ်ခိၣ်န့ၣ် အလီၤတဲာ်ဖူန့ၣ် တမ့ၢ်လီၤတဲာ်လၢချၢဃံလၢအီထီၣ်ခိၣ်ချၢကလီၤဘၣ်နီၤ. အလီၤတဲာ်လၢခီၣ်ဒ့ဒီးစုဒ့န့ၣ်ကၠီ ဟဲ လၢနတရၢ အတၢ်မဲာ်သးသုသ့ၣ်ဃီတထံၣ်ဖးဘုယီၤမးနီၤ, ဖးဘုယီၤဃီတထံၣ်သုသ့ၣ်ဘၣ်. တထံၣ်န့ၣ် ဟဲ သုသ့ၣ်ဖဲန့ၣ်ယဲၢ်ဂၤကတၢၢ်နီၤ, ဒီးပှၤဖိတဂၤဖဲလဲၣ်နၤသ့ၣ်ဖးထီပယီၤဒီးအိၣ်ဝဲလၢအခံ လီၤတဲာ်မးတထံၣ်လၢခီၣ်ဒ့ဒီးစုဒ့ကၠီ ပှၤတဂၤ ပှၤမနုၤမံၤလဲၣ်. အသုသ့ၣ်န့ၣ်တဲပိာ်တဲအါတၢ်နီတဂၤဘၣ်ဒီး မ့မ့ၢ်လၢသရၣ်ဖးဒိၣ်ပျဲၢ်ခိၣ်ဆၢဂၤန့ၣ် ထၢဒီးဒီတၢ်အူတၢ်ပီလံ. ဖးပျဲၢ်ထၢဒီးဒီတၢ်အူတၢ်ပီန့ၣ် ဟဲဃီဆူညါဆူ ဆူဆူဆူ ဟဲဃီ လၢဟဲဃီဘူးကတုၤန့ၣ်တၢ်သီၣ်ဂူၤဖး လီၤဖဲလီၢ်ခံဖဲန့ၣ် ခံကုာ်သၢကုာ်န့ၣ် ဖးဘုယီၤကွၢ်ဒီးဧၢ, သ့ၣ်လၢအူကျါတၢ်ဟူဖဲန့ၣ် ဘၣ်ထံၣ်မိၢ်ပှၢ်လီၤ. အတဘျီဖိနာ်က့ ဖးဘုယီၤန့ၣ် ကနၣ်တလိၤညါဘၣ်နၤ, အနၢ်ဖးပျဲၢ်ရူလီၤဝဲတၢ်အူတၢ်ပီက့ၤလီၤ, ကစၢ်ဂုာ်လီၤသးက့ၤလီၤ. အါ ပဒူပဒဲးရူတၢ်အူတၢ်ပီတဘျီဖိန့ၣ် ကလံၤန့ၣ်ဟဲအူညါအူ အဝဲသူဝဲတၢ်ကသွံကဖးလၢ အကၠိဆူၣ်ကမီၤဆူၣ်န့ၣ် တဘျီဖိန့ၣ် ဒ်သိးလၢဖးဘုယီၤန့ၣ် တၢ်ကဟဲဘၣ်လၢအစ့ၢ်န့ၣ် အဝဲသ့ၣ်ညါဝဲန့ၣ် စီၤဝဲလၢအထွဲ, တၢ်ကဟဲဘၣ်လၢအထွဲန့ၣ် အဝဲသ့ၣ်ညါဝဲစီၤဝဲလၢအစ့ၢ် ဒ်သိးတၢ်တဲန့ၣ်လီၤတစိၤက့ၤ ဒ်သိးလၢကလံၤယူၤအမျိုးကန့ၣ် အနၢ်ဖးပျဲၢ်န့ၣ် ဂုာ်လီၢ်ခံကယီယီ ကယီယီ ပှၤနၢ်တၢ်သီၣ်ညါ ဆွံ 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 ဒ်သိးလၢပှၤဆဲးအီၤလၢဒီ ပှၤကျီလၢဒီန့ၣ် အဝဲတဘျီဖိန့ၣ် လၢတၢ်တပာ်သူၣ်ပာ်သးတီၢ်ပူၤန့ၣ် ဖးဘုယီၤကပာ်သီၣ်ညါကၠိ အိၣ် ဖးဘုယီၤကွၢ်လီၤတထံၣ်န့ၣ် သွံၣ်ကပြုၢ်လံနၤ တဘျီန့ၣ် အံၤဖးပျဲၢ်ကွၢ်တၢ်ခိၣ်တၢ်ဃၢၤ အထံၣ်ပှၤကညီနၤဒီး ကပာ်သီၣ်စူၣ်သွံၣ်ကပြုၢ်လီၤခါကလီၤ တၢ်တဘျီဖိန့ၣ် ဝဲဖးပျဲၢ်ကၠီလၢဟီၣ်ခိၣ်လီၤလီၤအီၣ်ကရၢ်ဘၣ်အူကၠီလံ ချၢဃံသီၣ်ညါ ကၠူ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  အဖးပျဲၢ်ကိးဖးညါ လိာ်ကၠီအိၣ်လၢာ်လံ အါ လၢနုာ်ခီတၢ်ပှၤညါပှၤပှၤတၢ်သ့ၣ်ညါသ့ၣ်ခီအါန့ၣ် နပှၤတိဝဲအီၤလၢအကွဲးဖးဒိၣ်န့ၣ် ပှၤတထံၣ်န့ၣ်ပၢ် ဖုသရၣ်ပျဲၢ်ခိၣ်ဆၢန့ၣ် ဆဲးဝဲဖးဘုယီၤလၢကျၢၤသူၣ်ကျၢၤသးန့ၣ် ပှၤတမၤဆဲးဝဲန့ၣ် တဆဲးလၢအသံဘၣ်, မ့ၢ်ဆဲးဝဲလၢအသူၣ်အသးဒ်သံမးနီၤ. အဆဲးလၢချၢဃံန့ၣ် ဆဲးဖဲန့ၣ်အဖံဘၣ်, ဘျီန့ၣ်ဆဲးဖဲန့ၣ်အဖံဘၣ်အစံာ်အဆွဲ, ဖဲန့ၣ်အစုဒ့ခီၣ်ထံး, ပှၤ တထံၣ်န့ၣ်ဖးဘုယီၤစံာ်တိၢ်ရံလံ, ပှၤပံကျၢၤထဲလဲၣ် ပံကျၢၤဒုး နကဆီဒူဒီးအကွၢ်တစိၤအံၤလီၤ. တဘျီဖိန့ၣ်ဖဲန့ၣ် နဖးဘုယီၤစံာ်အူလဲၣ်အခါန့ၣ် လၢတၢ် နီၢ်တၢ်ဃၢထံးန့ၣ် တၢ်ကလုၢ်သီၣ်နၤဧၢ, သုသၢဂၤလွံၢ်ဂၤယဲၢ်ဂၤန့ၣ် ပတုာ် ဖးဘုယီၤကၠီဃီမဲာ်ကွၢ်ဂီၤ အဝဲထံၣ်လၢအဖုနၤ, နဖုနၤတၢ်ဟဲလၢအအိၣ်နၤဧၢ, ဒီးကျိတကျိး, အကျိဒ်လၢစုဒ့လိ special လီၤ. တဘျီဖိန့ၣ် အသုသ့ၣ်လွံၢ်ဂၤယဲၢ်ဂၤန့ၣ် ပတုာ်တရီယၤကွၢ်နၤ ဟဲထံၣ်လၢပှၤသးပှၢ်တဂၤ, ဝဲဝဲဖဲစံ, ဒီးပှၤသးပှၢ်တဂၤထံၣ်ပှၤအီၤ, လၢန့ၣ်ဖုဖးဒိၣ်ကွၢ်ကွၢ်, သုယဲၢ်ဂၤန့ၣ်ယထံၣ်သု, ပှဲၤန့ၣ်ဘၣ်လံ ပှဲၤန့ၣ်ဘၣ်လံ သုမၤယလံၤခွါအံၤ နၤလၢအသၢပှၤဖိသၣ်ဒိၣ်ထီၣ်သီ, အတၢ်သ့ၣ်ညါသ့ၣ်ခီတလၢပှဲၤထီၣ်ဘၣ်ဒံး နသုဝဲသုခိၣ်ထံပှၢ်လီၤဒုး, သုမၤတၢ်န့ၣ်တသ့တဝၢ်ဘၣ်. မ့ၢ်ဘၣ်သးမၤန့ၣ် မၤလၢမဲာ်သကိးမဲာ်န့ၣ် ယတတဲနီတမံၤဘၣ်. မၤဟါမၢ်သုသးယါန့ၣ်, ဆိကမိၣ်လီၤသုသးလၢသုကဲမတၤဂၤလီၤဟါ. သုသ့ၣ်ညါယၤယၤ, တၢ်အံၤန့ၣ် ယလံၤခွါနီၤ, အထံၣ်န့ၣ် နတဲတသ့လၢၤဘၣ်. ဖုသးပှၢ်န့ၣ်, တၢ်ပှၤကညီလၢပှၤစုချ့ခီၣ်ချ့, မ့ၢ်လၢဖုဖးဒိၣ်န့ၣ်, တထံၣ်န့ၣ်လၢန့ၣ်ပှၤယၤဒီးပှၤစု, အပှၤဟဲဃီၤစံၣ်န့ၣ်, ဖးပျဲၢ်ဂီၢ်ဝဲတီတီ တမျၢ်ခိၣ်တဂၤန့ၣ်ဒီးတမျၢ်ခိၣ်တဂၤန့ၣ် အပျဲၢ်ခိၣ်ဆၢၣ်, မၤသးဒီးဒီတၢ်အူတၢ်ပီတဘ့ၣ်န့ၣ်ခီ ဖုဖးဒိၣ်သ့ၣ်ညါဝဲ နမ့ၢ်လၢဖးဘုယီၤဒီးရံၣ်လီၤဖဲန့ၣ်ပူကနူၤ, သံဒုတသံဘၣ်, ပှၤတဆဲးသံအီၤဒီးတၢ်ပှၤမၤဆါအီၤလီၤမးနီၤ. အကစၢ်ဒုးပာ်ပာ်လီၤသးဒုးပံကျၢၤကဲ, တၢ်အုးလၢဘၣ်ဂီၤဒီးဖုသးပှၢ်န့ၣ် ဒီတၢ်အူတၢ်ပီဒံး ပှၤဖးပျဲၢ်ဖျိမၤဖျိဖု, အထံၣ်န့ၣ်, တမျၢ်ခိၣ်အပျဲၢ်တဂၤန့ၣ် လၢဟဲဃီၤဘူးကီးတုၤ တၢ်ဘူးတံၢ်လံယါန့ၣ် ဖုဖးဒိၣ်ဂီၢ်ဃီၤကျိတီတီ သးနၢပှၢ်ဒီးသးနၢပှၢ်န့ၣ် ဖုဖးဒိၣ်ဖးလီၤတထံၣ်န့ၣ် ကျီပာ်ဒီးဖဲန့ၣ်တထံၣ်လံနၤဧၢနၤ ဒီးတုၤလၢကျိပာ်ဒီးထံၣ်န့ၣ်, ဘျါအ့ၣ်န့ၣ်ခုၣ်လံလူဝါကလၢ်ပာ်, လၢန့ၣ်ခီတၢ်ပကိးဖးဒီးဝဲထံၣ်န့ၣ်, ပှၤကူပှၤကညီကလုၢ်နီတဘျီဝဲလဲၣ်. ဘီၣ်သိၣ်ဖးကြၢ်ဘီၣ်သိၣ်ပှၢ်သံဝဲကလုၢ်ထံၣ်န့ၣ်, ဝဲတဘျီန့ၣ်တၢ်တဲဝဲတၢ်, လၢန့ၣ်ခီဖုဖးဒိၣ်နာ်က့တမ့ၢ်လၢတီၤလီၤလၢတၢ်သံတၢ်ပှၢ်ကၢန့ၣ်ဘၣ်. မ့ၢ်တီၤဝဲတတီၤဝဲသ့ၣ်ညါဘၣ်န့ၣ် တဲဝဲလၢမၤဝဲလိာ်ချံန့ၣ်ဒုး, တမ့ၢ်လၢအမျးကယၤတကယၤပှဲၤပှဲၤဘၣ်, မၤဖဲန့ၣ် 70 80 ဖဲန့ၣ်ဆါမုၢ်, မူလၢ, အဝဲမၤသးမူလၢစှၤသံလၢအါကၢန့ၣ် တသံတဝါက့ၤဘၣ်နီၤ. ပှၤဖးပျဲၢ်ကိးဖးငွဲၣ်လိာ်ဝဲထံၣ်န့ၣ်, နမိၢ်ပှၢ်ဖျါထီၣ်နၤ, အဝဲလီၤတစဲးဖိက့ၤမးနီၤ, တဘျီန့ၣ်အပျဲၢ်လွံၢ်ဂၤန့ၣ်ဖျါထီၣ်ရီၤ အတၢ်ဟူယၤလီၤမၤသးဖဲန့ၣ်တစဲး, အံၤဖးဘုယၤကွၢ်လီၤကလီၢ်ခံတၢ်ကိးဖးအထံၣ်တပှၢ်တၢၢ်ဝဲနၤ, ပှၤတဂၤပှၤကညီဒီးကိးသီၣ်လၢဘီၣ်သိၣ်န့ၣ်, အဖးဘုယၤဂၢၢ်ဒီးမၤကပံာ်ပံာ်ကပၤပၤကပံာ်ပံာ်ကပၤပၤန့ၣ်, တဘျီန့ၣ် အဖးပျဲၢ်ထးအုးဒီးပှၤဒီဖဲန့ၣ်တဘ့ၣ်န့ၣ် တၢ်တၢ်လီၤတဲာ်မးနီၤ. ထးအုးဒီးပှၤဒီန့ၣ် ဖးဘုယၤလၢကိးဖးဒီးညါဝါ ဖးပျဲၢ်ဝၣ်ဂီၤဆးဝဲပှၤတရၢန့ၣ် ဝ့ၢ်လၢနရၢန့ၣ် စံၣ်တိၤရံထံၣ်န့ၣ်, ကိးဝဲထီၣ်လီၤသးတကူၣ်သ့ၣ်န့ၣ် က့ၤခံကဒၢဟါမၢ်ပူၤ, ဖုလၢန့ၣ်ခီဖးဘုယၤကလူၤဝဲဒီး, အသရၣ်တဲ ဖုလံ, နဘၣ်ဒိဘၣ်ထံးတစဲးဖိ နဘၣ်ဒိဘၣ်ထံးတစဲးဖိ, လူၤတဂ့ၤ လူၤတဂ့ၤ, တဘျီန့ၣ်, နမ့မ့ၢ်လၢအဒီတၢ်အူတၢ်ပီဝဲန့ၣ်, ကွံာ်လီၤက့ၤဖဲန့ၣ်ဖူ တၢ်တမ့ၢ်အကစၢ်တၢ်တလီကီဝဲဘၣ်နီၤဧၢ, ကဲကဲကဲ တၢ်ဒီးဖုလံ, က့ၤလီၢ်ခံတခီ က့ၤလီၢ်ခံတခီ, တဘျီန့ၣ် အဝဲပိာ်ထီၣ်ဝဲအဖုခံန့ၣ်, ဝံထီၣ်ဝဲကျိဖိဝၣ်ဖိထၢၣ်ဖိမီၢ်ဖိဒီး က့ၤခံကဒၢဟါမၢ်ပူၤန့ၣ်, မ့မ့ၢ်လၢ သရၣ်တၢ်အူတၢ်ပီဖုသးပှၢ်န့ၣ် အပျဲၢ်ဟဲက့ၤတုၤန့ၣ်, နပှၤတၢ်တဲဝဲဝဲ အတဘျုးထံဂီၤကပြုၢ်ပာ်ယံၤလီၤ. အပျဲၢ်ခိၣ်ဆၢၣ်ဘၣ်ဒိနၤဝဲဘၣ်ဒိက့ၤနၤ, တဘျီန့ၣ် ဖုသးပှၢ်န့ၣ် ကိၢ်လူထီၣ်ဒီးဒ့ယံာ်ဒ့ဒိၣ်ထီၣ် ဒ့ယံာ်ဒ့ဒိၣ်ထီၣ် အါအါ နကတဝံၤပှၤညီတၢ်ကသွံကဖး နကဘၣ်တဝံၤလၢမူဒံးဒီး နလဲၤတဝံၤလၢသံဒုး, နလိၤညါဝဲလဲၣ်. အဝဲခီအဲၣ်ဒိးဖီၣ်ဝဲလၢမူဒံးမးနီၤ, ဘၣ်ဆၣ်သနာ်က့ဖီၣ်ဝဲကီက့ၤ, တဘျီန့ၣ် အဖုသးပှၢ်န့ၣ် အဝဲဆိကမိၣ်တၢ် ကဘၣ်မၤဝဲဒ်လဲၣ်. ကူဆါယါဘျါက့ၤအပျဲၢ်ဃဲဃဲဝံၤ လဲၤမၤန့ၢ်က့ၤအဒီတၢ်အူတၢ်ပီဘ့ၣ် ပာ်က့ၤလၢအလီၢ်ဃဲ, တဘျီန့ၣ် အဝဲဆိကမိၣ်ဆိကမိၣ်ဒၣ် နဘၣ်ဃးလၢဖးဘုယီၢ်န့ၣ် အဝဲသ့ၣ်ညါဝဲအမံၤယ့ၣ်, ပှၤန့ၣ်သရၣ်ဖိတဂၤန့ၣ် မံၤလၢဖးဘုယီၢ်ဝဲန့ၣ် တၢ်ကစၢ်ကွၢ်ဝဲယ့ၣ်မးနီၤ. တဘျီန့ၣ် အဝဲကူၣ်ဒီးန့ၣ် ကဘၣ်မၤတၢ်ဒ်လဲၣ်. တဘျီန့ၣ် အပှၤလီၤတံၢ်လံ, မ့ၢ်မၤလၢမိၢ်ပှၢ်မၤတန့ၢ်ဘၣ် ကဘၣ်လဲၤမၤလၢအဒ့အတြၢ်လီၤ. တဘျီန့ၣ် ဖှဲးစံ, နသုအဂၤ 10 န့ၣ် ကတဲာ်ကတီၤထီၣ်သး, တဘျီဖိဒုး ပကလဲၤမၤလီၤပှီၢ်က့ၤပှၤအစံတိၤဆၢတခါန့ၣ်လီၤ. အဃိန့ၣ် ကတဲာ်ကတီၤထီၣ်သးတထံၣ်, တဘျီန့ၣ် အဖှဲးစံဃ့ဖဲန့ၣ် အဂၤ 10 န့ၣ် ဝါအံးထီၣ်က့ၤဝဲ နီၣ်ထၢၣ်ဖိမီၢ်ဖိ, တစဲးဖိတမှဲဖိ, တၢ်ဖိတၢ်လံၤ ကသံၣ်ကသီကသံၣ်ကပၤလၢဝံဝဲတရၢန့ၣ်, နဒီးဒီသ့ၣ် ဝါကၠီဒီးက့ၤဝံၤန့ၣ်, ပယၢ်ထီၣ်ဝဲသရၣ်ခံဒီးသရၣ်န့ၣ်ဟဲဝဲနၤ မ့မ့ၢ်လၢဖးဘုယီၢ်တခီန့ၣ်, တုၤလၢက့ၤတုၤဝဲလၢအဖုတၢ်အိၣ်တၢ်ဆိးလီၤလၢ လ့ကီလၢ်တဘျီန့ၣ်, အအံၤလၢန့ၣ် ဖးဘုယီၢ်ဘ့ၣ်လီၤဂီၤဆ့ကၤန့ၣ် အံၤတၢ်တဲဝဲအသွံၣ်ကျိၤသ့ၣ်န့ၣ် ထီၣ်လုၢ်ထီၣ်လါ, ချၢဃံသ့ၣ်ထီၣ်လါဘၣ်တဒီတဘ့ၣ်န့ၣ်ဒ်သိးမးလၢအိၣ်ဒီးအစုၣ်အပျၢ်လၢအအၢအသီလီၤ. အံၤဖုဖးဒိၣ်ကွၢ်လီၤတံၢ်ဖုမၤဆၢဖုနၤ နတၢ်တဲလံၤဖိ, နမၤတၢ်တခါ တမ့ၢ်တၢ်ညီခွဲးသးမုၢ်, ပှၤမၤတၢ်တခါန့ၣ် တၢ်ကဖးန့ၣ်ဒီး, ဒီးတၢ်အူတၢ်ပီဘ့ၣ်န့ၣ် နတဟံးပာ်ဘၣ်လဲၣ်တၢ်တဲအီၤဖုလံ. အလံၤဖိကွၢ်ဒီးဖုမ့ၢ် အသ့ၣ်ညါယံၤဝဲနၤဖု, ဆိကမိၣ်သးလၢတမ့ၢ်ယတၢ်လီၤ ယကွံာ်လီၤက့ၤအီၤ, ပှၤတၢ်တဲအီၤဖုလံ, နတၢ်န့ၣ်ဘၣ်ကိၢ်လၢနၤ သ့ၣ်ညါဘၣ်နၤဖု, တၢ်တဲအီၤကဲဖုလံ, တမံၤဂ့ၤတမံၤဂ့ၤဒီးပှၤဒီတဘ့ၣ်န့ၣ်ဒုး, နမ့ၢ်န့ၢ်ဒုးကနၤဒၣ်, တၢ်တဲအီၤဒီးဖု တမ့ၢ်ပကစၢ်ဒီဒီးပန့ၢ်ပသူအသ့ယၤနၤ, တၢ်တဲအီၤဖုလံ, သူတသ့ဒုး, တဲလၢခံသၢ, နကွၢ်လီၤသးကွၢ်နစုနခီၣ်နသးနပှၢ်န့ၣ်မး, ဖးဘုယီၢ်ကွၢ်လီၤဝဲသွံၣ်ကျိၤသူစုကလး, တဘျီန့ၣ်အဖုန့ၣ်, ကဘၣ်ထုးထီၣ်ဝဲတၢ်စုၣ်တၢ်ပျၢ်န့ၣ်, တၢ်တဲအဖုလံ, မံလီၤမံလီၤဃးလၢအီထီၣ်ခိၣ်ဖးန့ၣ်, ဃးဝဲလၢအီထီၣ်ခိၣ်တဖၣ်န့ၣ်, တဘျီန့ၣ်အဖုန့ၣ် တၢ်တဲဝဲပၢ်ဖုဖးဒိၣ်န့ၣ် တၢ်အိၣ်ကသံလံ နမ့ၢ်လဲၤဒဲးန့ၢ်ဝဲသ့ၣ်လၢဝၤအူအသ့ၣ်ညါဘၣ်. အနၢ်ဖါပျဲၢ်တဲတသ့လၢၤဘၣ် နၢ်တၢ်အိၣ်ဒီးတိၢ်တိၢ် တိၢ်တိၢ်န့ၣ် ပၢ်တဲတညဲၣ်အိၣ်ဝဲဖဲန့ၣ်နွံလိာ်န့ၣ် ပာ်လီၤဝဲလၢတၢ်ပူၤလီၤ ပာ်ပၢလီၤဝဲသ့ၣ်လၣ်အူဝၣ်လၣ်အူသ့ၣ်ဂံၢ်ဝၣ်ဂံၢ်တရၢန့ၣ်ဒုး အခိၣ်တီဒၣ်တၢ်လါကြံလၢ်လီၤတိၢ်ဝဲန့ၣ်, တၢ်တိၢ်ဝဲန့ၣ်မၤသးတၢ်ပံာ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 ်မးနီၤ. နၢ်ပၢ် တဘံယၤဖိန့ၣ်တဲတသ့လၢၤဘၣ်, ဖးဘံယီၤခီ အါအုၣ်ထီၣ်မး ဟု ဟု အိၣ်ဖုဧၢ, တခီမ့ၢ်လၢကဲထီၣ်ပှၤကညီတသ့ၣ်ညါတၢ်ဟးလၢသွံၣ်ကျါထံကျါကဲနီတဘျီဘၣ် မ့ၢ်မနုၤလဲၣ် ထီၣ်ကလဲၤဃာ်ဟီဧါ. အဖုကွၢ်လီၤတဘျီ, အဖုခီဒုန့ၣ် တဲတသ့လၢၤဘၣ်နၤ ကွၢ်လီၤဝဲန့ၣ် ဝဲအတၢ်တဝံထီၣ်က့ၤဝဲတၢ်စူၢ်တၢ်ပျၢ်န့ၣ် တဝံထီၣ်က့ၤဝဲတၢ်စူၢ်တၢ်ပျၢ် သ့ၣ်လၣ်ဝၣ်လၣ်သ့ၣ်ဂံၢ်ဝၣ်ဂံၢ်ဝၣ်ကဲတရီန့ၣ် တဝံတၢ်ဆူၣ်တဆူၣ်န့ၣ် ကယဲၢ်မ့ၢ်တၢ်ပျုၤလီၤယဲၢ် ကိးဃုကိးနွံကိးလၢဖးဘံယီၤပှၤဆဲးဝဲအစုအခီၣ်အချၢန့ၣ် တၢ်တဲဝဲပှၤပဲလီၤဝဲတရၢန့ၣ်န့ၣ် နဘၣ်ဃးလၢသ့ၣ်ဂံၢ်ဝၣ်ကဲ တပာ်တပာ်တရၢန့ၣ် အိၣ်ညါမၤသူကြံကနၤ တုၤလၢဖးဘံယီၤလၢယီၢ်ကိးညါလံ ဖုဖးဒိၣ်ထးအုးက့ၤဝဲသ့ၣ်လၣ်ဝၣ်လၣ်ရၢန့ၣ် ဘံၣ်လီၤဝဲအထံန့ၣ်အိၣ် အစုၣ်အၢအတအၢန့ၣ် တၢ်တဲဝဲပၢ်ဘံၣ်လီၤဝဲအထံန့ၣ် လီၤညါမၤသူသူလၢဟီၣ်ခိၣ်ဃိန့ၣ် ဘၣ်နီၢ်နီၢ်သံတဘျီဃီလီၤ. ဖုဖးဒိၣ်တဲဝဲလံၤဖိဧၢ, နဝဲဒုး ဘၣ်ဃးလၢတၢ်စူၢ်တၢ်ပျၢ်နကိးပူၤဒုးဟးဒီးလၢာ်လံ. နကဘၣ်အိၣ်ထီၣ်ဂံၢ်အိၣ်ထီၣ်ဘါတစဲးဖိ, ပှၤတရၢဒုးမ့ၢ်မၤကလဲၣ်ကလဲၣ်ဒုးတသ့ၣ်ညါဘၣ်. ဘၣ်ဒီးဝဲဒုး ပှဲၤတပှဲၤဒုးတမ့ၢ်တၢ်ကလီကလီဘၣ် တၢ်တဲလံၤဖိဧၢ, နၤအံၤနညါဘီၣ်တစဲးဒံး, တၢ်တဲဖုကံ, မ့မ့ၢ်လၢနညါမ့ၢ်ပှၢ်နၤတစဲးဒံး ဖုပျၢ်နၤဘူး, နညါဘီၣ်တစဲး, အဂၤတမံၤန့ၣ် တၢ်ကူၣ်ဘၣ်ကူၣ်သ့ဒုးအိၣ်ဖးအါညါနာ်က့ နတလဲၤခီဖျိဘၣ်, ဒီးနတသူဘၣ်လၢနကစၢ်လီၤတံၢ်လီၤဆဲးနီတဘျီဘျီအါဘၣ်အဃိန့ၣ်ဒီး ဒီးဖုပျၢ်နၤတဘူးဘၣ်. ဟဲတၢ်တဲဖုကံ, အဝဲဒုးလၢဒူပူၤတဝီပူၤဒုးပက့ၤတသ့လၢၤဘၣ်. တဘျီန့ၣ် နဖုန့ၣ်တဲအီၤလၢပကဘၣ်မၤဝံၤမၤစ့ပှၤတရၢန့ၣ်လီၤ. ပှၤတရၢန့ၣ်ဒုးကဲပှၤအၢပှၤသီဝံနၢ်အိၣ်ဒီးယူၢ်ပျဲၢ် လၢန့ၣ်ခီပှၤတအိၣ်ဖဲန့ၣ်လၢၤဒီး အတၢ်တဲကဒီးမ့ၢ်လၢဖုသးပှၢ်ဒီးဖှဲးစံဃ့အဂၤတဆံတဆံတဂၤဒီးအကစၢ်န့ၣ် ဟးဒီးဝဲန့ၣ် တလီၤဆီဒီးတၢ်တဲဝဲသးမံညီဝဲဘၢ အ့ၣ်ဆံးယံၤဘၣ်. အဝဲပၢ်မၤဘၢက့ၤကၢ်နၤလီၤ. ပှၤလဲၤကယၤကယၤ ပှၤတပလၢၢ်ဘၣ်ကၠိကမီၤဘၣ်. မ့ၢ်လၢမူမ့ၢ်လၢဆီ မၤဘၢက့ၤဒ်သိးကဲပှၢ်ပူၤလီၤ. လဲၤမံလဲၤဂဲၤလဲၤအိၣ်ဝဲအလီၢ်အကျဲန့ၣ် ဆၣ်ဖိကီၢ်ဖိလၢအခ့အပှၤအီၣ်ဝဲတရၢနာ်က့န့ၣ် အဃံအကွဲန့ၣ် ပှၤသုသ့ၣ်ခီအီၣ်တၢ်သ့သိလဲၣ် ပှၤတရၢန့ၣ် မ့ၢ်ဘၣ်ဃးလၢအဃံအကွဲန့ၣ် ပှၤပာ်က့ၤမူးမူးနီၢ်နီၢ်လီၤ. မၤဘၢဝဲကၢ်နၤ ဒီးမ့ၢ်ဘၣ်တဲကဒီးလၢဖးဘုယီၢ်ဒီးဖုဖးဒိၣ်န့ၣ် ဖဲန့ၣ်အိၣ်ဘှံးအိၣ်သါဝဲန့ၣ် ဖးဘုယီၢ်တခီန့ၣ် အဝဲမၤဝဲတၢ်တိၢ်န့ၣ်သု အတဒ်လီၤတိၢ် နကစၢ်န့ၣ် ဆိကမိၣ်တၢ်လဲၤမလီၤသ့ၣ်ညါဘၣ် နီၣ်ထၢၣ်သးလၢအစံကွီၤဒီး လၢတၢ်ဒုးဝဲအဆၢယသးပဒုးဝဲန့ၣ် လၢန့ၣ်ခီဖုသးပှၢ်တဂၤန့ၣ် ဒီးဖှဲးစံတရၢန့ၣ် လဲၤလဲၤလဲၤဘူးထီၣ်ထီၣ်ဘူးထီၣ်ထီၣ်တုၤလၢတၢ်တုၤန့ၣ် တုၤလၢအတၢ်တုၤန့ၣ် ပှၤကွၢ်တဖျါနီတဂၤဘၣ် မ့ၢ်လၢအသရၣ်ဖးဒိၣ်ဒုးကွၢ်ဖျါ ပှၤတၢ်ကျီၤကီးဝဲတဝီန့ၣ် ဝးဆှးန့ၣ် နမ့ၢ်ပှၤကညီလၢအိၣ်ဒီးတၢ်အူတၢ်ပီ လၢအဆူၣ်အဆူၣ်ဒုး ဝးဝဲကဖျိ မ့ၢ်လၢပှၤမုၢ်ဆ့ၣ်မုၢ်ဂီၤယၢ်ခီယၢ်ခီဒုး ဝးဝဲတဖျိဘၣ်. အတဘျီန့ၣ် နဝဲဟးဆှၢဝဲယၤခီ ယၤခီ ပှၤနဆှၢဝဲကဟဲကျဲဖဲဒုးတဖျိဘၣ်နၤ ဝဲတဘျီနဝဲလဲၤဝဲယံာ်ထီၣ်ထီၣ်ယံာ်ထီၣ်ထီၣ် တၢ်ဒ့စၢၤယံာ်ထီၣ်ယံာ်ထီၣ်ယံာ်ထီၣ် မ့ၢ်တဲလၢဖုန့ၣ် ဖုသးပှၢ်ဒီးဖှဲးစံဃ့တရၢန့ၣ် လဲၤဝဲန့ၣ်ဆှၢမးတဝီန့ၣ် တုၤဃီၤလၢမုၢ်နုာ်ဘၣ်ခီပၤတကပၤန့ၣ် တဘျီန့ၣ် အဝဲထံၣ်ကျဲဟိဝဲန့ၣ်တဘိ န တၢ်တတီၤဒီးအကၠိကၢ်နၤဧၢ ဘၣ်မနုၤဃိလၢအကၠိကၢ်လဲၣ် နဘၢၣ်စၢၤဝဲဒီးသ့ၣ်ဖးဒိၣ်တခိၣ် သ့ၣ်ဖးဒိၣ်တခိၣ်န့ၣ် တၢ်အူတၢ်ပီအကၠိအကမီၤန့ၣ် ဒီးတဲာ်အီၤဖျိဖျါဘၣ်ဆၣ်နာ်က့ ခီဖျိလၢသ့ၣ်တခိၣ်န့ၣ် တမ့ၢ်ဒ်သိးသ့ၣ်မုၢ်ဆ့ၣ်မုၢ်ဂီၤဘၣ် ကဲဝဲဒၣ်သ့ၣ်ကၠီက့ၣ်နၤဧၢ အဖုသးပှၢ်လဲၤတိဝဲသ့ၣ်ကၠီက့ၣ်ဖးဒိၣ်ဖဲန့ၣ်တခိၣ်န့ၣ် အတၢ်အိၣ်ဒၣ်ကစၢ်နၤ အဃိန့ၣ်ဒုး ဟဲတၢ်တဲဖိသ့ၣ်လံၤသ့ၣ်ဧၢ ပကဘၣ်ဆါလီၤပလီၢ်ပကျဲဖဲလီၤ ပကဘၣ်မၤဖဲသ့ၣ်တခိၣ်ယၤခိၣ်အဃၢၤလီၤ အဘၣ်မနုၤအဃိလဲၣ် မ့ၢ်လၢကျဲအဂၤဒုးဘၣ်ဒီး ပလဲၤကတဖျိတဝးဘၣ် ပလဲၤဘၣ်ကကီက့ၤ ပမၤမ့ၢ်တသ့ဒီးကစၢ်ကသ့ၣ်ညါဝဲ မ့မ့ၢ်လၢတၢ်တတီၤဒုးကျဲဖျိ ကျဲဖျိလီၤ. အဲၣ်ဒိးဖိသ့ၣ်လံၤသ့ၣ်ဧၢ, အဝဲဒုး သုဝဲသ့ၣ်န့ၣ် သုတဘၣ်မၤသီၣ်မၤသဲသုကလုၢ်ထါခိၣ်နီတဂၤဘၣ် သုနၢ်ဟူဧါ. သုမၤသီၣ်မၤသဲသုကလုၢ်ထါခိၣ်တဂၤဒုး ကကူၣ်သုကီး, မၤသီၣ်မၤသဲသုကလုၢ်ထါခိၣ်နီတကဲတဂ့ၤအီၤ. သုမ့ၢ်ထံၣ်တၢ်လီၤဒိလီၤယွၤန့ၣ် ကွၢ်တဘျီသုနၢ်ဟူဧါ. မၤဒီးယၤပီးယီၤပီးယီၤဒ်ယကူးသုကီးလီၤ. ဖုသးပှၢ်ခီသ့ၣ်ညါဆိဝဲ, အတၢ်တဲဝဲမ့ၢ်လၢ အပျဲၢ်လၢညါဝဲလွဲဝဲတၢ်မၤလီၤလီၤဝဲလွံၢ်ဂၤတၢ်တရၢန့ၣ်န့ၣ်, အတမ့ၢ်အနီၢ်ကီၢ်ဘၣ်. မ့မ့ၢ်လၢအနီၢ်ကီၢ်တခီန့ၣ် ဖုဖးဒိၣ်အတၢ်မၤ, ဖုဖးဒိၣ်အိးထီၣ်န့ၢ်ဝဲကျဲ, ဖုဖးဒိၣ်ဃီတၢ်အဲၣ်ဒိးဝဲလၢ အဲၣ်ဒိးမၤသံဝဲက့ၤမးနီၤ. ဘၣ်မနုၤဃိလဲၣ်ပၢ်, တၢ်တုၤလၢဟဲကျီလီၤအသးဘူးထီၣ်လၢမနီၤန့ၣ်, နမၤသးဒ်သိးလၢဟဲဃုတၢ်သံကျဲက့ၤလီၤ. အဃိန့ၣ်ဖုဖးဒိၣ်ဒုး စ့လီၤစှၤဆိဝဲဖဲန့ၣ်လွံၢ်ဂၤ, ပှၤတဝီဖိတီၢ်သံအီၤ, လၢန့ၣ် အဝဲသဝီသးပှၢ်ဖိခွါဒီးပှၤစံတီၢ်သံအီၤတၢ်လွံၢ်ဂၤန့ၣ်မးနီၤ. အနီၢ်ကီၢ်န့ၣ် ဖုဖးဒိၣ်တၢ်မၤလီၤ တမ့ၢ်ဖးဘုယီၤတၢ်မၤဘၣ်. တၢ်ဖုဖးဒိၣ်တၢ်အတၢ်အူဒီးအကစၢ်အကျိာ်ဒီးအကစၢ်ဒုး အိးထီၣ်ပ့ၤဝဲပှၤကျဲသ့ဝဲ. အဃိန့ၣ်ပၢ် တဘျီန့ၣ်တဲတသ့လၢၤဘၣ်. ဖုဖးဒိၣ်န့ၣ်တၢ်လဲၤအိၣ်ဝဲလၢ သ့ၣ်ကၠီက့ၤဖးဒိၣ်တခိၣ်န့ၣ် အကပၤထံးတဘူးတယံၤန့ၣ်, နတဘျီန့ၣ်အိၣ်တၢ်တုၤလၢမုၢ်ဟါတဘ့ၣ်ဒီး, တၢ်တုၤလၢမုၢ်ဟါတဘ့ၣ်လီၤဒီး အပျဲၢ်အဘီၣ်အခ့အပှၤတရၢန့ၣ်, အသုသ့ၣ်ဆူးကဲလီၤဝဲမ့ၣ်အူန့ၣ်, နပျဲၢ်ဖဲန့ၣ်တၢ်ယဲၢ်ဂၤအဂၤ 10 ဂၤန့ၣ် ဖီၣ်ဝဲတၢ်ဟိဖဲန့ၣ် ဘၣ်မးသၢဒုလံၤဒုပှ့ၢ်တဘူးတယံၤဒီးမ့ၣ်ကူးခံကပၤန့ၣ်, အသုသ့ၣ်န့ၣ်အီၣ်ဝဲအသူၣ်အီၣ်ဝဲအသး အိၣ်အီၣ်ထီၣ်ဝဲဒုး နကွၢ်လၢအဟဲဒုးပှၢ်လီၤဂာ်တၢ်ကဘဲဖးန့ၣ်, အဘၣ်ဆၣ်သနာ်က့ မ့မ့ၢ်လၢဖုသရၣ်ဖုတၢ်အူတၢ်ပီဖုဖးဒိၣ်န့ၣ်မးနီၤ, ဟဲနၤအဖိအလံၤအီၣ်သံသိအီၣ်တၢ်ဝံၣ်တၢ်ဆၢအခါန့ၣ်, အကစၢ်န့ၣ်တမၤလၢဖိလံၤကျါဘၣ် ဆ့ၣ်နီၤဝဲလၢ မ့ၣ်အူထံကပၤန့ၣ်, ကွၢ်ကၠိဂီၤဝဲလၢ သ့ၣ်ကၠီက့ၤဖးဒိၣ်တခိၣ်န့ၣ် ကွၢ်ကၠိဂီၤဝဲဖဲန့ၣ် ပၢ်နၤဝဲကွၢ်, ကွၢ်ကွၢ်တဘံယၤဖိန့ၣ် ဒ်သိးလၢအပျဲၢ်ခိၣ်ဆၢန့ၣ် အီၣ်တၢ်ဘျဲတဘျီဒီး, ဟဲက့ၤဂီၤဝဲလၢအအိၣ်န့ၣ် တၢ်တဲအီၤဖဲလဲၣ် သရၣ်ဖးဒိၣ်, နနမဲာ်ကျ့ၤကီးလၢ သ့ၣ်ကၠီက့ၤတခိၣ်န့ၣ် ဒီယုၢ်ဘၣ်လဲၣ်. အတဘျီန့ၣ် ပှၤဖုသရၣ်တဲဒၣ်, ဖုလံၤဧၢ, မ့ၢ်ဘၣ်ဃးလၢသ့ၣ်ကၠီက့ၤမုၣ်တဂၤဒီး, အဝဲဒုးသုကဘၣ်မၤမ့ၢ်တသ့, သုမၤမ့ၢ်တသ့ဘၣ်ဒီး ဖျီၣ်သုခိၣ်သုမၤတပှဲၤဘၣ်. အဃိန့ၣ်ဒုး, ခိးကွၢ်, တဲပီးကတၢၢ်ဒီး, ကလံၤန့ၣ်ဟဲအူတညါ, ကလံၤဟဲအူထီၣ်တဘံၣ်အဖိန့ၣ် ပာ်ထီၣ်လၢတၢ်ပိာ်မုၣ်တဂၤနီၤ, ပှ့ၤ, လၢန့ၣ်တၢ်ပျဲၢ်အဂၤ 10 န့ၣ် ကွၢ်ဃီၤဝဲကလၤကျီမံထံချီဆၢဧၢ ပှၤပိာ်မုၣ်တဂၤဒ်မ့ၢ်ခိၣ်ဘိၣ်ဒိၣ်ခိၣ်နွံထီကံနၢတစူၢ်ခိၣ်နၢတစဲး မဲၢ်အ့ၣ်ပျ့သွဲထူထံဘၣ်လၢာ်ခိၣ်ကီနါထံဟဲတရဲၣ်တဲာ်ကုဖှဲးတရီတီကျီဘီၣ်ခိၣ်ဘၣ်တၢ်ဟိပ့ဘၣ်တၢ်ဃီဆၢထၢၣ်ဘၣ်လၢကျီၢ်ကီၢ်လီၤဘၣ်လၢပနၢ်မဲာ်လီၤဂာ်လၢဖီဂံၢ်လၢ်နါဒ့လီၤလၢဖီဂံၢ်ဖျိၣ်အ့ၣ်န့ၣ်လီၤတ့ရ့ဆံၣ်န့ၣ်လီၤတိရိအ့ၣ်န့ၣ်နၢမူလၢဃၢၤဆံၣ်န့ၣ်နၢမူလၢသံန့ၣ် ဂ့ၤဝဲလၢလၢ သုသ့ၣ်ဖဲန့ၣ်ကွၢ်ကီးထူၣ်ဖျဲးထံယွၤ, ဟဲပှၤတၢ်ဟဲဒီးန့ၣ်, တမ့ၢ်လၢဟဲဂ့ၤဟဲဝါက့ၤဘၣ်လၢန့ၣ်ဂၤန့ၣ် ဟဲပလၢၢ်သဲကၢ်ဒၣ်မၤဝဲလၢလ့ၤတိကျိက့ၤလီၤ. ကွၢ်ဃီၤဝဲတၢ်တဲဝဲတူၢ်လူၢ်ကူၣ်န့ၣ်, ဖုသးပှၢ်မဲာ်ထီၣ်ဂၢၢ်န့ၣ်, ကွၢ်ဝဲအပျဲၢ်ကျါန့ၣ် ဆါမဲာ်သံ မ့ၢ်ထံၣ်ဒီးပှၤပိာ်မုၣ်ဝဲတသ့န့ၣ်, တပျၢ်ဖိန့ၣ် တၢ်ပိာ်မုၣ်အတဲတၢ်လံ, စီစီသ့ၣ်, သုဟဲမၤမနုၤဒ်လၢ ယတၢ်လီၢ်တၢ်ကျဲလဲၣ်. နဟဲတၢ်အံၤဘၣ်တီသ့ၣ်ညါမးနီၤ, ပှၤလီၤညွံလီၤဘဲအိၣ်တဂၤတၢ်တယုၢ်တၢ်တညီညါမ့ၢ်, သုတရၢသံဘၣ်သးမံလၢခူတခၢၣ်လီၤမံဒၣ်လၢမုၢ်အမ့ၢ်မုၢ်ပိာ်ဒီးကွၢ်ယခံခံဂၤဘၣ်လီၤ, မၤဂၤအဘၣ်တၢ် ခံဂၤလီၤ မၤခံဂၤကဲလီၤ. အဝဲလၢန့ၣ်ပှၤပျဲၢ်ဖဲန့ၣ်ခံဂၤဂၢၢ်ဒီးမၤရီၣ်, လၢဂၢၢ်ထီၣ်ရီၣ်န့ၣ်, ဖုဖးဒိၣ်သွဲၣ်ဃီၤဖဲန့ၣ် ဖြးဖြး အသွဲၣ်လၢဒီတၢ်အူတၢ်ပီမး, ခိၣ်သးဃံသီတဲာ်ထုးန့ၣ်, အံၤဖုဖးဒိၣ်ဂၤဒီးဖးန့ၣ်လီၤ ပှၤအၢခိၣ်သ့ၣ် ပျဲၢ်ဒီးကစၢ်မးမၤသံအဘူးလံ တဲဝဲလၢအခီၣ်ထံးဝံၤလံဒီး, တဘျီန့ၣ်တၢ်ပိာ်မုၣ်န့ၣ်ကွၢ်ဒီးလၢ ဖုဖးဒိၣ်န့ၣ်, ဒီးဖုဖု, ဘၣ်မနုၤဃိလၢနသူၣ်အၢသးသီ နဘၣ်မၤသံက့ၤမၤနပျဲၢ်တဘၢဘၢန့ၣ်ညါလီၤ. တဲကတၢၢ်ဒီး, ဖုဖးဒိၣ်သဲးဂီၤဖဲန့ၣ် ဖီၣ်ဖဲလီၢ်ခံဖဲန့ၣ် ခံကုသၢကုန့ၣ်, အိၣ်တဘျီန့ၣ် တၢ်တဲဝဲဝ့ၢ်မူခိၣ်န့ၣ်, သူၣ်လီၤလီၤဖျါဒီးကလံၤအူသီၣ်ဂီၤအူတဘျီဃီလီၤ. တဘျီန့ၣ်သ့ၣ်ကၠီက့ၤမုၣ်တဂၤန့ၣ် ကဲသ့ၣ်ကၠီက့ၤမုၣ်မးနီၤ တဲဒီးလံ, သုတရၢဒုး နသုကဲပှၤအၢပှၤသီ, သုဟဲလၢယတၢ်လီၢ်တၢ်ကျဲ သုမၤသံမၤအီလီၤသုသး, ယကဘံၣ်သုကိးဂီၤဂၤလဲၣ်. ဖုဖးဒိၣ်ပျးလီၤတၢ်စိတၢ်ကမီၤနီၤ, သူၣ်လီၤလီၤဖျါဖးပျဲၢ်ဆ့ၣ်နီၤဂီၤက့ၤလီၤခီၣ်ပတူပဒ့ၣ်တနၤ နံၤနူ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 ဖဲန့ၣ် 2 မံးနံး 3 မံးနံးမးတအိၣ်ဒီး, သူၣ်လီၤလီၤဖျးမူခိၣ်ကလံၤသီၣ်ဂီၤလီၤမးလၢကလါတၢ်အိၣ်က့ၤဒ်လီၢ်လီၢ်န့ၣ်, သ့ၣ်ကၠီက့ၤမ့ၢ်ဝဲန့ၣ်ကနၣ်ဒီး ပှၤသးပှၢ်မ့ၢ်တၢ်အူတၢ်ပီဆူၣ်လီၤလဲၣ်, မ့ၢ်တဘဲဝဲန့ၣ် ဖုသရၣ်ဒီးတဲဒီးတၢ်နၤ ကဲသ့ၣ်ကၠီက့ၤမုၣ်, အဝဲန့ၣ်နကဘၣ်အီၣ်န့ၢ်ယၤနကျဲတစဲးဖိ, နမ့ၢ်အီၣ်န့ၢ်ယၤနကျဲတစဲးဖိဒီး ယတမၤအၢမၤသီနၤနီတမံၤဘၣ်. နမ့ၢ်အီၣ်န့ၢ်ယၤနကျဲဘၣ်ဒီး ဘၣ်ဒီးနၤယကဘၣ်ကၠီခိၣ်ဒဲးမဲာ်နၤလီၤ. သ့ၣ်ကၠီက့ၤမုၣ်ဆ့ၣ်နီၤဖျူ အီၣ်လီၤဝဲခွါ, တၢ်တဲအီၤဖုဧၢ, သူၣ်ပှၢ်ဂ့ၤသးပှၢ်ဂ့ၤ ဘံၣ်သံဂ့ၤ ညိၣ်သံဂ့ၤ သ့ၣ်ညါလၢၤဘၣ်. နမ့ၢ်ဘၣ်သးဝးန့ၣ်ဝး, တခီယပျဲဝးန့ၣ်, လၢန့ၣ်ဖုသးပှၢ်ကွၢ်လီၤဝဲ ဟ့ၣ်နီၤတၢ်တီ ထံချီဆၢမုၢ်အါအါ, ယတဲနၤန့ၣ် တမ့ၢ်လၢအီၣ်လီၤလၢနကျဲတခါန့ၣ်ဘၣ်, အီၣ်လီၤနကျဲလၢအဝဲတခါန့ၣ်ဟီ, လၢန့ၣ်လၢန့ၣ်ထံၣ်ဧါန့ၣ်, ပျးဝဲလၢ သ့ၣ်ဖးဒိၣ်တခိၣ်န့ၣ်, အတဘျီတၢ်တဲဝဲဖုဖးဒိၣ်န့ၣ် အဝဲသူဝဲတၢ်ကၠိတၢ်ကမီၤလၢ အဆူၣ်န့ၣ်, ဒ်သိးသ့ၣ်ကၠီက့ၤမုၣ်တဂၤန့ၣ်, အဝဲပလၢၢ်ပဝဲယလီၤ, အပှၤသးပှၢ်ဒုး မ့ၢ်မၤဒုး ပှၤဘၣ်ဒီးမၤကတန့ၢ်တဝါဘၣ်တဘျီန့ၣ်, သ့ၣ်ကၠီက့ၤမုၣ်န့ၣ် တၢ်တဲဝဲတမၤယံာ်မၤနီၢ်သးဘၣ်, အဝဲပျံၤဘၣ်ဝဲပှၤသးပှၢ်ဂၤယနၤဧၢ, အတဘျီတၢ်တဲမ့ၢ်လၢဖုသးပှၢ်န့ၣ် အပျဲၢ်ခဲလၢာ်ခဲဆ့အိၣ်တ့ၢ်ဃိးဂၤလီၤ, အဝဲကျီသံဖဲန့ၣ်ခံဂၤမးနီၤ, နဒီးတဲာ်ခိၣ်သးခံဖဲန့ၣ်ခံဂၤ, လၢမၤသးအဝဲ ခုနံၣ်ခီၣ်ထံးန့ၣ်, မ့ၢ်ပှၤခုနံၣ်ခီၣ်ထံးဖဲန့ၣ်ခံဂၤန့ၣ်, အဝဲစ့ပြးလီၤ တဲဝံၤလံဒီး, အသုမၤတဘၣ်ကူၣ်သုကိးဒီး, ကူၣ်ဝဲတပှၢ်တၢၢ်န့ၣ်, တဘျီန့ၣ်တဲတသ့လၢၤဘၣ်, အဝဲပၢ်ကိးထီၣ်ဝဲအပျဲၢ်ဖဲန့ၣ်ဃိးဂၤဒီးအကစၢ်တဂၤခွံဂၤန့ၣ်, နတဲပိာ်တဲအါဒီးသ့ၣ်ကၠီက့ၤမုၣ်ကွၢ်သ့ၣ်ကၠီက့ၤမုၣ်အမဲာ်တဘျါတဘျါန့ၣ်, တဘျီန့ၣ်ဖါပျဲၢ်လဲၤဖူ ဖူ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 လဲၤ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 , ဖါပျဲၢ်ဝးဃီဝဲသ့ၣ်ကဆူးဖဲန့ၣ်ဖျိဖျိ, ဝဲတဘျီန့ၣ်အပျဲၢ်ရၢန့ၣ်ဝးဃီဖျိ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 ဖျါ, သ့ၣ်, နၤဂ့ၤပှၤဂ့ၤပှၤကူပှၤကညီပှၤတိတိဖျိဝဲလဲၣ်တၢ်သ့ၣ်ဒီး အသုသ့ၣ်န့ၣ်မ့ၢ်မၤဝဲလၢအကၠိကလဲၣ်အကမီၤကလဲၣ် သ့ၣ်ကၠီက့ၤမုၣ်တဂၤန့ၣ် ဃီတၢ်ကၠိကမီၤအိၣ်ယံၤမးနီၤ, မ့ၢ်အိးထီၣ်ဝဲအကျဲတမ့ၢ်သးန့ၣ် မ့ၢ်အိးထီၣ်ဝဲလၢကံၢ်ခါထံးဘၣ်နီၤ, အိးထီၣ်လၢကံၢ်ခါထံးအဖုသးပှၢ်ကယီၤမဲာ်သးဃီဒီး, အဝဲက့ၤအိးထီၣ်ဝဲလၢအကျဲလၢ န့ၣ်တဘိတဘျီန့ၣ်, နဖုသးပှၢ်ဝဲဖျိ ကလၢဘၣ်ခီပၤဒီးအပျဲၢ်ဃိးဂၤန့ၣ်, တဘျီန့ၣ်ကဲ သးခုဝဲဒိၣ်ကတၢၢ်, တဘျီညါဒီးပကလဲၤလၢသဝီပူၤတထံၣ်, ပှၤတရၢန့ၣ်ကဘၣ်ဟဲက့ၤဝဲခံဂၤန့ၣ် မ့ၢ်တဟဲက့ၤဘၣ်တဒွးဘၣ်, အပျဲၢ်တဲန့ၣ်အီၤက့ၤ, သးပှၢ်တဂၤန့ၣ်ဂံၢ်ဆူၣ်မး, တပျံၤဝဲဖုဖးဒိၣ်န့ၣ်, ဆိကမိၣ်ဝဲလၢကလဲၤမၤလၢပှၤဖိဝၤလံၤန့ၣ်, တဘျီန့ၣ်ဒီးအပျဲၢ်ဃိးဂၤန့ၣ် တၢ်ထိဟီၣ်ခိၣ်ဒီးလဲၤဝဲဒၣ်လၢသဝီပူၤန့ၣ်လီၤ. ကဲ, အဖိသ့ၣ်လံၤသ့ၣ် လံၤသ့ၣ်ပှီၤသ့ၣ် မိၢ်သ့ၣ်ပၢ်ပုၢ်ဝဲၢ်ဖိကိးဂၤဒဲးသ့ၣ်, မ့ၢ်ဘၣ်ဃးလၢသးမံညီၤသူသဒံဖးဘုယီၢ်ဒီးဖုဖးဒိၣ်တၢ် 17 ကိးဒံကတၢၢ်ဒၣ်ဖဲလီၤ. မ့ၢ်ပှၤကနၣ်ဝဲမုၢ်တမုၢ်သ့ၣ်ညါဘၣ် မ့မ့ၢ်လၢတၢ်တကူးဒီးယကဟ့ၣ် 90 တမး, တၢ်ကနၣ်မုာ်ယ့နၤ ပှၤမၤဒီးဖုသးပှၢ်ကနၣ်မုာ်ယ့နၤ 90 တမးမးနီၤ. အဃိန့ၣ် ပဘၣ်သးကနၣ်ပှဲၤမၤပှဲၤမးန့ၣ် comment လီၤဖဲတၢ်ဖးလၢ်ဖိသ့ၣ်လံၤသ့ၣ် အဃိန့ၣ် ဘၣ်ဃးလၢဖးဘုယီၢ်ဒီး ဘူးထီၣ်ဘူးလီၤလၢကကတၢၢ်လံ. အခိၣ်တီန့ၣ်အိၣ်ဒံးလွံၢ်ကူ လွံၢ်ကူန့ၣ် ယပာ်ဖှိၣ်ဖျူဖျူဖျူ ခံကူကဲထီၣ်တယူၢ်ဃီ တၢ်ဆှၢန့ၢ်ယၤန့ၣ် တကူန့ၣ်အိၣ်ဒၣ်ပနံာ် 30, 20 ဘျဲၣ်လီၤမးနီၤ. အဃိန့ၣ် ယပာ်ဖှိၣ်ခံဖျၢၣ်န့ၣ် ကဲထီၣ်တဖျၢၣ်ဃီဒီး 17 ကူဘၣ်ဒီး အိၣ်ထီၣ်ဒံးခံဆၢဒံး, ခံဆၢသၢဆၢဒံး, ဖိသ့ၣ်လံၤသ့ၣ် အိၣ်ထီၣ်ဒံးသၢဆၢဒံး, သၢဆၢဒံးဘၣ်ဒီး ယတဲတယူၢ်ဃီကတၢၢ်အသ့ၣ်ညါဘၣ်, မ့ၢ်ကတၢၢ်တယူၢ်ဃီ ယကမၤညါတယူၢ်ဃီလီၤ. အဃိဒီးတမံၤဂ့ၤတမံၤဂ့ၤ တကတီၢ်တၢ်ဆၢကတီၢ်မ့ၢ်ဒၣ်ပှဲၤလီၤ. ပှၤလၢကနၣ်ဖုဖးအလၢာ်ဒီး ဘၣ်အိၣ်ခိးလၢနွံဟါထီၣ်လီၤ. အဃိဒီးကတီၢ်တၢ်ဆၢကတီၢ်မ့ၢ်ဒၣ်ပှဲၤလီၤ ဖိသ့ၣ်လံၤသ့ၣ်, တဲတၢ်လီၤတိၢ်လီၤတဲာ်ကမူၤကမၣ်တလၢကၠီပှၤမိၢ်ဒီးဝံသးစူၤလီၤ. စံးဘျုးဘၣ်သုကိးဂၤဒဲးလၢကနၣ်တၢ်တဲဒီးဟ့ၣ်ဂံၢ်ဘါ, တၢ်တဲတဖျၢၣ်ယဘၣ်တဲအီၤခံသီညါ ယတဲလၢမဟါတသီလံတကတၢၢ်ဘၣ်. ဘၣ်တဲကတၢၢ်လၢတသီညါအံၤ, အဃိဒီးတၢ်ဆၢကတီၢ်မ့ၢ်ဒၣ်ပှဲၤအံၤလီၤနီၤ, တၢ်ဘျုးလီၤနီၤ.